ဖးဒိၣ်လဲၤလဲၤဒီးတစးဘၣ်ဒီပုၢ်ဝဲၢ်ဧၢ, နီၢ်ယိၤခါဒီးလဲၤလဲၤဒီပုၢ်ဝဲၢ်ဧၢ, ဘီၣ်ဘီၣ်လီၤဝဲဒီပုၢ်ဝဲၢ်နီၤ. အံၤ ဒီပုၢ်ဒီဝဲၢ်ဧၢ, အံၤညၣ်သူမှဲထီၣ်နီၢ်ဃုဘၣ်နီၤ. ကဃ့ၢ်ကဒီးဒီးက့ၤခိဒီးဒီး သွဲဖးအံၤ, မးဒီပုၢ်ဒီဝဲၢ်, ဒီးတၢ်ဒိးယဲ ကဲတဂ့ၤ, ဝံၤကီးမးနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ. တဂီၤညါသိၣ်လိာ်သးဒီးယၤကၠီဒါယၤဒီးလံနီၤ. တဂီၤညါအံၤကလဲၤဝဲအီၣ်ဂ့ၤဒီပုၢ်ဝဲၢ်တၢ်နီၤ ဒီပုၢ်ဝဲၢ်နီၤ. ကွၢ်ကွၢ်ဒ်ပကလဲၤဝဲအီၣ်တၢ် ပကန့ၢ်အီၣ်တၢ်မံၤမံၤယါဘျီ ပကလဲၤဝဲအီၣ်တၢ်ဘျီ ပကဃုအီၣ်လိာ်တၢ်ဒိးတၢ်လၢ်မးနီၤ. တၢ်ဒုးတၢ်ပျိမ့ၢ်အိၣ်မၤအီၣ်နီၤ. တၢ်သ့ၣ်ဘီၣ်မ့ၢ်အိၣ်မၤအီၣ်, မ့ၢ်တိၤတၢ်ဒိးမနုၤလဲၣ် ပကမၤအီၣ်လီၤမးနီၤ. ကဲ, ပကဟဲဝဲဒၣ်မဲၢ်ဖျူကျိဒီးလီၤ ဒီပုၢ်ဝဲၢ်နီၤ. အဝဲဒၣ်လၢထံခံဒီးနီၤ. ဘျီဒုးပကဝဲမဲၢ်ဖျူကျိမ့ၢ်ဝံၤမး ပကထီၣ်ကဝဲကဒါလၢထံဖိကျိ ကဲလၢဆၢဖိကျိနီၤ ဒီပုၢ်ဝဲၢ်နီၤ. ပကထီၣ်ဒီးလၢဆၢဖိကျိတပျၢ်ဒီး ကဲ, ပကဝဲဆိထံနီၢ်ဒိၣ်မး ပကလဲၤထီၣ်ဝဲထံဖိနီၤ. ကဲ, ပတဲလီၤဝဲဘၣ်ကီဒီပုၢ်ဝဲၢ်. တၢ်အိၣ်မူနီၤ, တဘၣ်ဒၣ်လီၤ. ကဒီဖိလဲၤလဲၤ, ကဒီဖိကညါကံၣ်ကံၣ်, ထံဆါလီၤ ဒီပုၢ်ဝဲၢ် ဆိကမိၣ်တသ့န့ၣ်ညါဒ်ကအီၣ်ဘၣ်, ထံဆါနီၤ. ကဒီဖိညၣ်ဖိပြံနီၤ ဒီပုၢ်ဝဲၢ်, ကဒီဖးဒိၣ်ဘ့ၣ်, ကနးဒီပုၢ်ဝဲၢ် ထံဆါလီၤ. ကဘၣ်အီၣ်ဘၣ် ကဘၣ်အီၣ်ဘၣ်ဒီပုၢ်ဝဲၢ်, ဒီးပကလဲၤထီၣ်ဃုအီၣ်လိာ်ဒီးတၢ်ဒိးတၢ်လၢ်မးနီၤ. တနံၤညါ, ကွၢ်ပကန့ၢ်အီၣ်မတၤလဲၣ်ဒီပုၢ်ဝဲၢ်နီၤ, လဲၤဘၣ်တကိးနီၤ. တနၤတနၤ, တနၤလီၤ. ကဒီသၢဘ့ၣ်, လွံၢ်ဘ့ၣ်, ကဒီလွံၢ်ဘ့ၣ်ယဲၢ်. ဘၣ်မၤလၢကွံာ်လဲၣ်နီၤ, မ့ၢ်ခီၣ်ဖံးကဲနီၤ, အဝဲနုာ်အီၤကဒီလၢကဲနီၤ, ကဒီမ့ၢ်အိၣ်နီၤ. မ့ၢ်ကဒီကံၣ်ကံၣ်လီၤလၢ တၢ်ဖီလာ်လံဧါ, ကဒီလဲၤလဲၤအူ, မ့ၢ်ဧါ, သ့ၣ်ခီၣ်သ့ၣ်ခးဝဲ, ဝ့ၢ်, ဝ့ၢ်ညိဟီလၢခိခိၣ်န့ၣ်, မ့ၢ်ဧါ, ဝ့ၢ် ဒီပုၢ်ဝဲၢ် ကဒီဖးဒိၣ်လဲၤလဲၤ, မ့ၢ်ဧါ, ဒီပုၢ်ဝဲၢ် ကွၢ်လၢအံၤနီၤ, ပကဝဲမးတဝးဒံးဘၣ်နီၤ. ဖးဒိၣ်လဲၤလဲၤဒီးတစးဘၣ်ဒီပုၢ်ဝဲၢ်ဧၢ, ကဲကဲနီၤ, ထံဆးဒီပုၢ်ဝဲၢ်ကဒီလဲၤလဲၤ, တစးကီးဘ့ၣ်ဒီးနီၤ, တစးကီးဘ့ၣ်ဘၣ်, ဒီပုၢ်ဝဲၢ်ထံဆးလီၤ, မ့ၢ်တဘျုးဘ့ၣ်လံ ကဝဲခံထံၣ်ဒံးလီၤနီၤ, ထံဆးထံဆး တနံၤညါတဆိကမိၣ်ဒ်ပကအီၣ်ဘၣ်, အီၣ်ဘၣ်ကဒီး, တၢ်ဃၣ်ဃၢၤဒုးတဲဘူၣ်ဘၣ်, တၢ်ဃၣ်ဃၢၤဒုးပယၤတဘၣ်ဒံးဘၣ် တၢ်ခါဒုးမးတဝဲဘၣ်ဒံးဘၣ်န့ၣ်, ဝဲဆိလၢတၢ် ကဒီဒုးအီၣ်ဘၣ်နီၤ, ကဒီန့ၣ်, အကူၣ်ဆိလၢတၢ်ဃၢၤနီၤ, တၢ်လိၣ်မးကိးဘ့ၣ်ဘ့ၣ်အယၤတဘၣ်ဘၣ်နီၤ, အါ န့ၣ်ဖးဒိၣ်ဘ့ၣ်, ထံဆးလီၤ, ကဒီဖးဒိၣ်နီၤဒီပုၢ်ဝဲၢ်နီၤ, ထံဆးလီၤနီၤ, လၢတၢ်လိၣ်ဒီး သ့ၣ်ခီၣ်သ့ၣ်ခးလီၤမုၢ်ကီၢ်, စံၣ်လၢကဆိးလၢလံကဒီးနီၤခုဘၣ်, စံၣ်လၢစံၣ်လၢကသ့ၣ်တလိၣ်ဘၣ်, ပမ့ၢ်တန့ၢ်ဘၣ်ဘျီဒီး ဟဲမၤအီၣ်ဒီးလၢခံလီၤ. ဒီဒူၣ်, တပျိ, ကဒီကလးဒိဝဲ, မ့ၢ် မ့ၢ်ဝါသွဲပှၤန့ၣ်, ဝါတဘ့ၣ်, ဝါတဘ့ၣ်ကဖီန့ၢ်ဆိန့ၣ်နီၤ ကတရီတၢ်ဆိန့ၣ်နီၤ ဝါတဘ့ၣ်နီၤ, ဒီပုၢ်ဝဲၢ်, ဝဲအီၣ်ဘၣ်တကိးဒီပုၢ်ဝဲၢ်မုၢ်ဘၣ်, ဆိကမိၣ်တၢ်တဆိဒီးဘၣ်အိၣ်တဲာ်တဲာ်နီၤ, မ့ၢ်တကျ့ၣ်မ့ၢ်တကျီဘၣ်ဒီး ကဘၣ်အိၣ်တဘ့ၣ်ခံဘ့ၣ်ဟဲ မ့ၢ်ညိဟီနီၤဘ့ၣ်လီၤ, အဝါတၢ်ပူၤ လၢတၢ်ပူၤဒီး, အဝါတၢ်ပူၤယဲၢ်ဘၣ်ဒီး, ဘၣ်ဒီး, ဖီၣ်ဘၣ်, ဖီၣ်ဘၣ်, တနါဒီး, အဝါတၢ်ပူၤ, ဝါတၢ်ပူၤနီၤခုဘၣ်, ဝါတၢ်ပူၤတၢ်တ့ ညိတူၢ်တၢ်ဟူရၣ် ပှၤဆါတံၢ် ပှၤညိလၢခိခိၣ်ဒံး, ညိခိခိၣ်ဖီၣ်က့လဲၣ်, မ့ၢ်နီၤ, အဆါတံၢ်, ဘၣ်ဘၣ်, တဝါနီတဘ့ၣ်ဘၣ်ဒီး ပဝဲအိၣ်တစးဘၣ်, ပှၤတၢ်ကဆူးဝဲ တၢ်တံၢ်ထီၣ် ဘၣ်ဘ့ၣ်ထံးဘ့ၣ်လီၤ ခိၣ်ဆံးလဲၣ်တၢ်နီၤ, ဘၣ်ကဒီး ဘၣ်တညၣ်ဒီး, ညၣ်, တနါဒီး, တနါနီၤ, ဆိကမိၣ်ဒုးအီၣ်ဘၣ်ဒီးပဝဲတနံၤညါ, ထီၣ်ဃုအီၣ်ဒီးတၢ်ဒိးတၢ်လၢ်နီၤ. မ့မ့ၢ်ကွဲးလိၤလိၤမးတဝဲန့ၣ် ယံာ်ကဲနီၤ. ထံၣ်က့ၤလၢမုၢ်ကီၢ်ညိကယၤဒီး အဆါယဲလၢကစၢ်ဘျီ, ပှၤအိၣ်လၢကပီၤကပၤ, တဝၢ်ဘၣ်နၤ, ဘၣ်ဒီးက့ၤထီၣ်လၢထါ, အိၣ်တပူၤဒီး ညိထီၣ်န့ၣ် ညိ, ကဒီးဝဲ, ဟဲဖီန့ၣ်တဘ့ၣ်, ဖးဒိၣ်နီၤ, ဖးဒိၣ်, ဘၣ်တဘ့ၣ်ယဲမုၢ်, ခံဘ့ၣ်, ဘၣ်ခံဘ့ၣ်, ပဖီန့ၣ်လိၤလီၤနီၤ, နဝဲဘၣ်ခံဘ့ၣ်ဒ်အံၤ, ဖးဒိၣ်ညါနီၤ, ဖးဒိၣ်ခံဘ့ၣ်, တၢ်လၢပကတရီနီတပျၢ်ဖိနီၤ, ကွဲးဘၣ်, ကွဲးမ့ၢ်ဘၣ်န့ၣ်ဘၣ်မၤအီၣ်မ့ၢ်အါက့ၤ, ညါလီၤမး တၢ်လၢဟဲထီၣ်တမုာ်အါနီၤ, တၢ်ပူၤအါနီၤ, တၢ်ပူၤကတၢၢ်တၢၢ် တၢ်ဝဲဆူၣ်ဘၣ်ယၤ, ဒီးလဲၤလဲၤတၢ်ပူၤ, တဘျုးဘ့ၣ်ညါတၢ်ပူၤ, ဘၣ်မး, ဘၣ်တဘ့ၣ်, ဖးဒိၣ်ကဒီးလၢနီၤ, ဖးဒိၣ်လဲၤလဲၤလီၤဒီပုၢ်ဝဲၢ်, မ့မ့ၢ်အယၤ, ဘၣ်လံနီၤ, ဘၣ်နီၤ, ကဆါလီၤဒီပုၢ်ဝဲၢ် ပကထီၣ်ဒံးလၢထးဒံးဒံး, တၢ်မ့ၢ်ကရီယလီၤပျၢ်ခံပျၢ်မး, နီၤ အိၣ်အါယမးနီၤ, ကဲဒီပုၢ်ဝဲၢ်နီၤ ပဝဲမုၢ်ကီၢ်လိန့ၣ်နီၤ, ပဟဲထီၣ်လၢထးလံနီၤ ပဝဲမုၢ်ကီၢ်တလိဒံးလီၤ ဒီပုၢ်ဝဲၢ် ကွၢ်လၢပန့ၢ်ကဒီး, မ့ၢ်အီၣ်ထံချၢးယၤန့ၣ်တချၢးချၢးကဒီးအါကဲးနီၤ ဒီပုၢ်ဝဲၢ်နီၤ, ပမၤဒီးသ့ၣ်လၣ်ဘၣ်ထီၣ်ဝဲနီၤ တပူၤလံနီၤ, မ့ၢ်တပူၤဘ့ၣ်လံဒီပုၢ်ဝဲၢ်, ကရီပယၤလၢထံလီၤယွၤလီၤထံနီၤ, ထံလီၤယွၤလီၤဒီး, မ့ၢ်ဘၣ်တီၤဒီးကဒီးပူၤဘ့ၣ်ဘ့ၣ် သ့ၣ်လၣ်လဲၤလဲၤမး, ကဒီးအိၣ်ဘ့ၣ်ဘ့ၣ်လီၤမး, ဘၣ်နီၤဘၣ်, ဘၣ်တဘ့ၣ်မး, ဖးဒိၣ်ဒီးလီၤမး, ဝဲခံဘ့ၣ် အဲ ခံဘ့ၣ်ညါ, တဘ့ၣ်ကဒီးကပုာ်လုာ်ကုာ်ဒီဘ့ၣ် ပုာ်လုာ်ကုာ်ဒီပုၢ်ဝဲၢ်, မ့ၢ်ဒီးအလဲၤကဘျံးသီ, ခံဘ့ၣ်ဖးဒိၣ်နီၤ, ထံဆးနီၤ, ဖးဒိၣ်လၢတဘ့ၣ်ယဲဒီး, သၢဘ့ၣ်ညါမး ကပုာ်လုာ်ကုာ်ခံဘ့ၣ်, ကဒီးကပုာ်, နဘၣ်, ထံဆးဒီပုၢ်ဝဲၢ်, နန့ၣ်ညါတဆိကမိၣ်ကအီၣ်ဘၣ်ကဒီး, ကဒီးန့ၣ်အီၣ်ဘၣ်လဲၣ်နီၤ, အီၣ်တီတဘ့ၣ်ဒံးဒီး, ဖးဒိၣ်ယဲလီၤနီၤဒီပုၢ်ဝဲၢ်နီၤ, ထံဆးနီၤ, ပသ့ၣ်လၣ်ကျါကွၢ်ဖျါအံၤလီၤ, ဃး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 လီၤဂာ်သ့ၣ်လၣ်, လၢလၢဒီးန့ၢ်ဘၣ်လၢလၢအီၣ်န့ၢ်ဘၣ်, လၢဒီးဘၣ်အိၣ်ဘ့ၣ် ဝဲမ့ၢ်တဘၣ်လၢပထီၣ်ဒီးလၢ ဖးတီဒီးဘၣ်ဘၣ်, ဒီးဘၣ်န့ၣ်, ဘၣ်နီၤ, ဘၣ်ပဘ့ၣ်လဲၣ်ကစဲဘၣ်ထံတထံတဘ့ၣ်လံ, ဘၣ်ဒီးညါဘိခံဘိ, နီၤ, ဘၣ်ညါဘျုးဘိညါမုၢ်, ကံကံလဲၤလဲၤ ကံကံလဲၤလဲၤဒီးပဝဲဒီးကဒီးယံၤနီၤ, ပြံဒိၣ်ကျါန့ၣ်ပျၢ်လီၤက့ၤ, ပြံဒိၣ်ကျါ, ကဒီးကဒီးဒီးပဝဲကဒီး, ဒီးဘၣ်ခံဘ့ၣ်, ဒီးဘၣ်ခံဘ့ၣ်ဒီးညါ, ဘျုးဘိညါ, နီၢ်ဆံးဒိၣ်ကျါပကပျၢ်ကွံာ်, တၢ်ကျါဒုးအီၣ်သ့လံ, တၢ်သၢဘိလီၤဘၣ်အီၤ, လၢဝဲဘိတဆံးကလၢ, ထံဆးလီၤနီၤ, တၢ်ဘိဒုးဘၣ်ပျၢ်ကွံာ်လီၤနီၢ်ဆံးကလၢ ထီၣ်ဝဲဒီးဆူၣ်ဘၣ်နီၤ, ထီၣ်ဝဲဒီးလၢထးတီဒီးဒီပုၢ်ဝဲၢ်, ဘၣ်ကွၢ်လၢမၤသးအိၣ်တကွံတကွံနီၤ, အဝဲအိၣ်မူစဲးလၢ ဘၣ်ကဒီးဘၣ် ဘၣ်လၢဆွဲၣ်ဒီးညၣ်, ဆွဲၣ်နာ်က့သ့ၣ်ဝံၤ, ဆွဲၣ်တ့ယၤ, ဆါ, တသွံဒီး, ဆါဝဲယၤနီၢ်ကဘၣ်, ဖဲမ့ၢ်ဒုးယအီၣ်နၤလီၤ, ယပျၢ်နၤဘၣ်, နမ့ၢ်ဘၣ်ဒိဆါ, ကဒီးဘ့ၣ်ဘၣ်ဘ့ၣ်, ဘၣ်ဘ့ၣ်ဒီး, မ့ၢ်လီၤတဲာ်ဟီဒီးနီၤ, တဲတဘၣ်ဒီး sorry လီၤနီၤ, တဲနၤကဒီးဘၣ်တဘ့ၣ်ဒီး, တထံၣ်ဒီး, ဘၣ်ညၣ်ဘိ, ကဒီးဘၣ်တဘ့ၣ်ယဲနီၤ, မ့ၢ်လီၤတဲာ်ဟီဒီးနီၤ အမ့ၢ်ညိဒီးလီၤတဲာ်ဘၣ်ဒီး, အတညိယဲဘၣ်နီၤ. တၢ်နါလၢ ဒီးမ့ၢ်တုၤလီၤလၢထံဆူၣ်ယဲၢ်နဝဲဘၣ်နီၤကွၢ်. ဘၣ်တက့ၢ်တဲနီၤ. မ့ၢ်အိၣ်န့ၣ်အလီၤ, နကဘၣ်ထံလီၤဆူယဲၢ်န့ၣ်, ကဒီးန့ၣ်အထီၣ်လၢထံခံ, အအိၣ်န့ၣ်ဘၣ်, ဘၣ်ဆွဲဒ်, ဘၣ်ဆွဲဒီးဒ်အီၤ, ဘၣ်လၢကဒီးလီၤ. ကဒီးနီၤဘျဲၣ်, ဟဲထံၣ်လီၤနီၤ, အိၣ်ဘၣ်နီၤ, ဘၣ်ညါက့ဘၣ် ဘၣ်ဆွဲက့ဘၣ်, ဘၣ်ဆွဲတဘ့ၣ်လီၤ. ဟဲထီၣ်ဒီးလၢထးဒီးနီၤ, သုကွၢ်န့ၣ်ကဲသးကွံက့ၤ အအိၣ်မူ ဘၣ်ဘၣ်, ဘၣ်တဘ့ၣ်လၢ, ဘၣ်တညါတဘိ, ကတီဘီညါတီဘီဒီး, ကဒီး, ကဒီး ကဒီး, ကဒီးဘၣ်တဘ့ၣ်လီၤဒီပုၢ်ဝဲၢ်နီၤ, ဒီးညါပၢဘီတဘိ, ညါပၢဘီဘိဒိၣ်ယဲၢ်, ဘၣ်ဘၣ်ဖဲဖဲနီၤ ဘၣ်ဃးဘၣ်ဖဲဖဲ, ထီၣ်လၢထး, တၢ်ဆါန့ၣ် လီၤလၢနီၢ်ယိၤဖးဒိၣ်, တၢ်ကွၢ်ဝဲန့ၣ်နီၤ, ယၤဖးဘၣ်ယၤမး, ပမ့ၢ်ကတဲအီၤနီၤ, ဟ့ၣ် ဟးယယီဒီး, တၢ်ကပၤန့ၣ်ဟးယယီဒီး, မ့ၢ်အီၤ, အီၣ်ဂ့ၤဝဲ. ဟါ, ဘၣ်လဲၤထီၣ်ယၤ. မ့ၢ်အီၤ. ကၢ်မ့ၢ်အါဒီးအီၣ်ဝံၤဒီး. မ့ၢ်အီၤ. တနါဒီး. ဒီဒူၣ်, ဖဲဒံးဧါ, အိ, နီၢ်ယိၤဖးဒိၣ်သ့ၣ်သ့ၣ်လိမိၢ်, မ့ၢ်ဧါ, ဒီဒူၣ်အံၤ, တၢ်ကပၤ, တၢ်ကပၤယတဲလံ မၤလၢတၢ်အီၣ်ဖုဖုလီၤ. အီၣ်ဝံၤ. ပစိၤအါမးနီၢ်ခုဘၣ်. ကဲဝံၤဘျီ ပလဲၤဝဲအီၣ်တၢ်ဆူၣ်ဧါယၤ, ပစိၤအါဘျုးဒီး, အါလံ. အဝံၤဝံၤလီၤနီၤ, မ့ၢ်ဧါ, မ့ၢ်ဧါ. ခါဆၢဝံၤမး. ဟဲက့ၤအီၤဒီးလၢခံဘျီဒီး, ဒီးဒူၣ်ကဝဲ, ဒီပုၢ်ဝဲၢ်ဧၢ, အိၣ်က့ၤဒၣ်ဝဲနီၤ, ဘၣ်, နဘၣ်ဘၣ်န့ၣ်ယၤ, သ့ၣ်ညါဘၣ်ဒီး, လၢဘၣ်ဒုးနီၤ, လၢဒ်လၢဝါဖဲလဲၣ်, တမ့ၢ်လၢယဝဲလဲၣ်, တဲသ့ဧါ, နီၢ်ယိၤခါဒီးလဲၤလဲၤဒီပုၢ်ဝဲၢ်ဧၢ, ဘီၣ်ဘီၣ်လီၤဝဲဒီပုၢ်ဝဲၢ်နီၤ, ဘီၣ်ဘီၣ်လီၤဝဲ, က့ၤတူၢ်န့ၣ်တနီၤမး, က့ၤတူၢ်လၢကၠီက့ၤတကဲဘၣ်ဒီပုၢ်ဝဲၢ်, ထဲတနီၤ, ဝဲနီၢ်ယိၤခါဒီးသံးသံးဒီပုၢ်ဝဲၢ်နီၤ, အီၣ်ဝဲ, အီၣ်ကးကးဒီပုၢ်ဝဲၢ်နီၤ တနံၤညါဒုး, ပှၤခါခါဒုး မ့ၢ်ဘၣ်တီၤဒုး နလဲၤမ့ၢ်ဘၣ်တီၤပဲပဲဒုးအီၣ်ဒီးဒူၣ်, ထဲအီၤဒုးသ့ၣ်ဒီး ဂ့ၤမးနီၤ ခုပၢ်နီၤ, ဝဲဒုးအီၣ်ဝံၤဝံၤလီၤ, ဝံၤနၤနီၤ ယကဘၣ်ဝဲဒၣ်, မၤတၢ်န့ၣ်ဘၣ်ယပာ်လီၤကဒီးကဒီးစံၣ်ထီၣ်ဝဲယၤ, ယဂၤဘၣ်ဒီပုၢ်ဝဲၢ်, ယထုးတၢ်ဒုးန့ၣ်တသ့တဃိဘၣ်တဃာ်ကယၤ, န့ၣ်ဒၣ်ဝဲနီၤ, မၤ တတၢ်လၢ အီၣ်ကးကးနီၤ, ကဲပကထီၣ်ကဝဲၢ်ဒီးလီၤ ဒီပုၢ်ဝဲၢ် ထီၣ်ဝဲၢ်ဘၣ်တကိးနီၤ, ဝံၤလီၤပကလဲၤထီၣ်လူၢ်ထံဘိကျိလီၤ, ပလဲၤထီၣ်ဝဲၢ်ဒီးတကုးဖိလီၤ ပကလဲၤထီၣ်လူၢ်ဆၢဘိကျိ, ထီၣ်ဝဲၢ်အီၤဘၢခၣ်နီၤ, ထီၣ်ဝဲၢ်အီၤလၢဘၢခၣ်ဒီပုၢ်ဝဲၢ်, မ့မ့ၢ်လၢထံဘိကျိဒီးဘၢခၣ်အိၣ်ဒံး, ဘၢခၣ်အိၣ်အါကဲး, တၢ်ကလးပကထီၣ်ဝဲၢ်ဆိကဒီးမး, ထီၣ်ဝဲၢ်ဒီးနီၢ်တထံၣ်ကထံၣ်ဒီး လီၤပကထီၣ်ဝဲၢ်ကဒါလၢထံဘိကျိလီၤ, လဲၤဘၣ်တကိး ကဒီးဖးဒိၣ်လၢမး, မ့ၢ် ဧါ, ခံဘ့ၣ်ညါ, ဖးဒိၣ်စံၣ်ဝဲဒီပုၢ်ဝဲၢ်, အံၤ အအိၣ်လၢဖးဒိၣ်ဖီလာ်, မိၢ်သူတၢ်ဒၣ်တၢ်ဒ်နီၤ, ဒီပုၢ်ဝဲၢ်, ထံဆးဒီပုၢ်ဝဲၢ်, တၢ်ဘ့ၣ်ဒိၣ်တၢ်ဂ့ၤ တၢ်ဘ့ၣ်ဒိၣ်တၢ်လၢ်, နသးခုဧါန့ၣ်, တၢ်တဘ့ၣ် လၢမိၢ်ပၢ်ဖံဖုကၠိလံဒီပုၢ်ဝဲၢ်နီၤ, အဝဲအိၣ်ဒ်သိးလၢပီၣ်လဲၣ်ပူၤကဲဒီး, အတ့ဒၣ်က့မ့ၢ်, တ့ဒၣ်ဝဲ, အဟံးန့ၢ်က့ၤအီၤန့ၣ်ဒီး, တၢ်တဘ့ၣ်အဒိၣ်တၢ်ဂ့ၤမး, တ့ဒၣ်ဒီးကဒီဘ့ၣ်ဒီပုၢ်ဝဲၢ်နီၤ, အတ့ဒၣ်တ့ဒၣ်, ယတသ့ၣ်ညါလၢတ့ဒၣ်ဒီးကဒီး တနါဒီးနီၢ်ခိပၢ်အီၣ်ဘၣ်ကဒီလံနီၤ, ဆးကဒီဖးဒိၣ်နီၤ ဒီပုၢ်ဝဲၢ်နီၤ, ဝဲအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, မုၢ်ကတၢၢ်, မ့ၢ်ဘၣ်ယဲၢ်န့ၣ် နဝဲမုၢ်ပှၢ်နီၤ, ဝဲအီၣ်ဘၣ်တကိး ဒီပုၢ်ဝဲၢ် ဝဲပျးဝါ, တၢ်လီၢ်လီၢ်ခံဒီး, သ့ၣ်ညါဘၣ်ဖုပှၢ်ဖဲမဟါန့ၣ် လီၢ်လီၢ်ဘၣ်အံၤ မ့ၢ်ဘၣ်ဘၣ်လဲၤပှဲၤဒီးလၢဆူဘၣ်, ထံဖိကျိဒုး ယဆိကမိၣ်ဒုးဘၣ်ခးအိၣ်ဒံးနီၢ်ခိပၢ်ခါ, ဘၣ်လၢၤဘၣ်, ပကလဲၤထီၣ်လၢထံဖိကျိဒီပုၢ်ဝဲၢ် ပကလဲၤထီၣ်လၢဆၢဖိကျိနီၤ, ဆၢဖိကျိန့ၣ် ကဲဘၣ်ခးအိၣ်မး, ပကလဲၤဝံၤအီၣ်ဂ့ၤဒီပုၢ်ဝဲၢ်ဘၣ်ခး, န့ၣ်တန့ၢ်ဘၣ်ဘၣ်ခိးကွၢ်ဝါမး လဲၤပလဲၤဘၣ်တကိး နုာ်လီၤ, အိၣ်ယီၤ အိၣ်ယီၤ နတဲအိၣ်ယီၤ, အိၣ်လီၤ ဒီပုၢ်ဝဲၢ် လဲၤလဲၤလဲၤ ဒီပုၢ်ဝဲၢ်, ဆိကမိၣ်ကလဲၤထီၣ်ထံဖိကျိထံဃီဃီဒီး ဟဲထီၣ်ဝဲပျးဝါနီၢ်တကုာ်ခံကုာ်ဒီး နကွၢ်လံ, ဒီပုၢ်ဝဲၢ်ဧၢ, အံၤညၣ်သူမှဲထီၣ်နီၢ်ခိပၢ်နီၤ, ထီၣ်ဘီၣ်ဂီၢ်ဒီးနီၤ, ဖးဒိၣ်ဒီပုၢ်ဝဲၢ်တၢ်တဘိဒီး အယၤသံဝဲ, အံၤဝဲအီၣ်ဝံၤဝံၤလီၤနီၢ်ခိပၢ်ဧၢ, ပြူၢ်လၢဖုမး, ယဆိကမိၣ်လၢအိၣ်ဘၣ်န့ၣ်ဧါ, ယဆိကမိၣ်လၢဂုၢ်အီၤဒီပုၢ်ဝဲၢ်, န့ၣ်ညၣ်ဂုၢ်တဘိဖးဒိၣ်ဒီး ဒီပုၢ်ဝဲၢ်ဧၢ တၢ်တဘိဒီး အယၤသံဝဲ, ဝံၤဝံၤဝဲန့ၣ်နီၢ်ခိပၢ်နီၤ, ဒီးယဆိကမိၣ်လၢအိၣ်ယၤဒ်, ယဆိကမိၣ်ဘၣ်, န့ၣ်ညၣ်ဂုၢ်ဘိပြံဘၣ်နီၤ, ဒီး ဒီပုၢ်ဝဲၢ်ခွါလၢပန့ၢ်တၢ်တဖးအါထီၣ်လံနီၤ, ပကလဲၤထီၣ်လၢထံဖိကျိနီၤ ဆိကမိၣ်ပဟဲထီၣ်ဝဲပျးဝဲလၢကျဲတစဲးဒီး, နုၢ်ထးန့ၣ် ယကလဲၤဝဲဒံးတဆူဒံးနီၤ, ပူၤလံ, ဝဲဒၣ်စ့ဖိဒံးလီၤဒီပုၢ်ဝဲၢ်, တနံၤညါဝဲဒၣ်မုၢ်တဂၤ, န့ၣ်တညၣ်ဂုၢ်ဖးဒိၣ်ဘိ, ဝဲလဲၣ်နီၤ အိၣ်ဖဲလဲၣ် လဲၤစ့ၢ်ကီးဖဲလဲၣ်, ညၣ်ဂုၢ်ဘိ, တၢ်ဆိၣ်ဂ့ၤလီၤနီၢ်ခိပၢ်, ပြံဘၣ်, ဆိကမိၣ်လၢညၣ်သူမှဲတအိၣ်ဘၣ်မး, ယဖုး ဟီဒုးပဝဲအီၣ်ညၣ်ဖၢန့ၣ်တဘျီယနီၤ, ညၣ်ဖၢန့ၣ်တဘျီတဘျီညါန့ၣ်လၢညၣ်ဂုၢ်တဘိဘၣ် ဒီပုၢ်ဝဲၢ်နီၤ ဖးဒိၣ်နီၤ, လၢပဂီၢ်ဒုး လၢထံဖိကျိယါဒီးဖးဒိၣ်မးဒီပုၢ်ဝဲၢ်, ထံဆးနီၤနမိၢ်နီၤ, သးခုညါန့ၣ်, သးခုယဲၢ်, သးခုဝဲ, ကဲ ဒီပုၢ်ဝဲၢ် ပလဲၤထီၣ်ဘၣ်တကိးနီၤ, ဆိကမိၣ်လဲၤထီၣ်ဝဲစိာ်ဘၣ်နီတစဲးဒီး, ဘျီဒုးထီၣ်လၢထံဖိကျိလီၤနီၤ. ဒီပုၢ်ဝဲၢ် ပကဝဲက့ၤထံဖးဒိၣ်တထံလီၤနီၤ, ဘျီပထီၣ်လၢထံဖိကျိလီၤနီၤ. ထီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ထံဖးဒိၣ်လၢ, ဆိကမိၣ်လၢဖးဒိၣ်ကကြၢးမးလၢကဒီၣ်ထီၣ်မး, ကစၢ်ကြၢးလၢ, ကစၢ်ဘၣ်ကြၢးလၢနီၤ, ကြၢးလၢတ့ၢ်လၢ, ဘၣ်ထီၣ်ဘၣ်ကဒီးလီၤဒ်. အိၣ်ဘၣ်, ပထီၣ်လၢထံဖိကျိ, အိၣ်ဘၣ်ဒီပုၢ်ဝဲၢ်တၢ်လီၢ်, ပကထီၣ်လၢထံဖိကျိလီၤနီၤ, ထီၣ်ဘၣ်တကိး. ကဲ ဒီပုၢ်ဝဲၢ် တနံၤညါဒ်ပဟဲဒၣ်တုၤလၢဆၢဖိကျိလံနီၤ, ပကဝဲဘၣ်ဝဲလၢဆၢဖိကျိလံနီၤ ဒီပုၢ်ဝဲၢ်နီၤ, ဆိကမိၣ်ဒ်ဘၣ်ခးကိးဝဲနီၤ, မ့ၢ်အဝဲဘၣ်လၢမူခိၣ်ကၠိကၢ်ကိးဒံးအယၤတဘၣ်ဘၣ်ဒီပုၢ်ဝဲၢ်, ယလီၤတံၢ်သ့ဘၣ်နီၤ. တၢ်ခိၣ်တၢ်ဆူၣ်ဒီး, ပနီၤ, တၢ်ဆူၣ်မဲာ်, တၢ်ပူၤကွံာ်လၢ, ဘၣ်ခးဘၣ်ဖျဲၣ်စံးလၢ, ဘၣ်နီၤ, ဘၣ်, အအိၣ်ဒံးနီၤမ့ၢ်, ဘၣ်ဖျဲၣ်စံးလၢ, ဘၣ်, အိၣ်ဒံးအိၣ်ဒံး, ထီၣ်ဝဲဆူၣ်ဘၣ်ယၤ, ဘၣ်ထီၣ်ဝဲလၢဘၣ်, ထီၣ်ဝဲလၢဘၣ်လၢဘၣ်နီၤ. ခးဝဲဒံး ဘၣ်ခးဝဲဒံး, နီၤ, လၢတၢ်ထီၣ်န့ၣ် ဘၣ်ဒီးအယၤ, တ့ထံဆါလီၤတၢ်ချၢဒ်, လီၤတံၢ်ဝဲဒ်, မ့ၢ် ဧါ, လီၤတံၢ်, ဝ့ၢ်, တၢ်ခံတၢ် တီဒါပြၢ, တီဒါဘၣ်ပြၢဝဲဒၣ်ဒီပုၢ်ဝဲၢ်, နမၤလၢတၢ်ပြၢဘၣ်ဒီး ကဲဘၣ်ခးနၤဘၣ်ဘၣ်နီၤ ဒီပုၢ်ဝဲၢ်. အခိၣ်မူလီၤဘၣ်ယၤ, ဆိကမိၣ်ဒီးခိၣ်ဘၣ်မူ, လၢယၤမ့ၢ်ခိၣ်မူမးဒီး, ဘၣ်တဲာ်တဲာ်ဝဲဒီပုၢ်ဝဲၢ်, ဘၣ်ခးဖးဒိၣ်နီၤဒီပုၢ်ဝဲၢ်နီၤ, ဖျၢၣ်ဖျၢၣ်ဖးဒိၣ်နီၤ, ဖးဒိၣ်ကွၢ် ဒီပုၢ်ဝဲၢ်နီၤ, ကဲဟီဒ့တနီၤလံနီၤ, ကဲဟီဒ့ကျဲဝံၣ်မးနီၤ လိၣ်မးနီၤ, မၤသးဝဲကၠီကၠီကၠီနီၤ ဒီပုၢ်ဝဲၢ်နီၤ, ထံဆးလီၤဒီပုၢ်ဝဲၢ် ဘၣ်ဘျုးဖျၢၣ်ညါ, ကွၢ်ဖျၢၣ်ဖျၢၣ်ဖးဒိၣ်နီၤ, ဖးဒိၣ်လီၤဒီပုၢ်ဝဲၢ်, အယၤဝဲ, လွံၢ်ဖျၢၣ်လံနီၤ, ဘၣ်ပဝဲ, ဝါ, ဒိၣ်ဒီးကစဲး, နီၢ်ခုပၢ်ဧၢ, ဒိၣ်ဒီးကစဲးနီၤ, ဘၣ်ဃုဖျၢၣ်ဒီပုၢ်ဝဲၢ်, ဒီးကဒီးယဲနီၤ ဒီပုၢ်ဝဲၢ်နီၤ, ကဒီး, ကဒီးတသွါဘၣ်နီၤ, ဆွဲတဘ့ၣ်ကနၣ်ဒီး ကဒီးသွါလၢထံဖးဒိၣ်, ဟဲကဒီးလဲၤလဲၤမး, ကဒီးလဲၤလဲၤဒီး ဒီပုၢ်ဝဲၢ်, ဘၣ်ခးသ့အိၣ်ဒံးက့နီၢ်ခုပၢ်, ကဒီးဘၣ်တစးကီးမးနီၤ, တၢ်ချၢလိညါဒီးဟီမး, လိညါဒီး, ဒီပုၢ်ဝဲၢ် ဘၣ်ဘၢခးတပူညါ, တနံၤညါပကန့ၢ်ဘၢခးတဝ့ၤယါ ယၤတဘၣ်ဘၣ်ဒီပုၢ်ဝဲၢ်နီၤ, မ့ၢ်န့ၣ်တဝ့ၤဒီးပဝ့ၤအီၤမး, မ့ၢ်န့ၣ်တဝ့ၤဘၣ်ဒီးပကချီဃုအီထံ, ချီဃုအီန့ၣ်ဝံၣ်မးဒီး, နီတဘျီ, ခးဆၢခးဆၢနီၤ, ဘၢခးဘၣ်မး, ထံဆးဒီးဒီပုၢ်ဝဲၢ်ဧၢ, တနၢ်နီၤ, တနၢ်နီၤ, ပှၤဖျၢၣ်ဖျၢၣ်ဖးဒိၣ်, နီၤ, လၢထးဒုးကဘၣ်အိၣ်ဒံးဆိကမိၣ်န့ၣ်, ဖီတဘူၣ်လၢ သ့ဒီးနၤနီၤ နီၢ်ခုပၢ်ဧၢ, မ့ၢ်ဖီက့ၤလၢ ကဒီးအိၣ်ဒံးနီၤ ကဒီးလၢယဆံးကလၢနီၢ်ခုပၢ်, မ့ၢ်ဆံးဆံးဘၣ်, နၤနီၤ လၢလံနီၤ, လၢလံ, ဘၣ်တၢ်တၢ်ပှဲၤန့ၣ်ကဲနီၤ, တဘျုးဖျၢၣ်ကဲနီၤ, န့ၣ်ကဒီးဖးဒိၣ်ဘ့ၣ်, န့ၣ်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 , ယၤ, က့ၤဝဲ, အတရီက့ၤပ့ၤအီၤဒံးနီၢ်ခုပၢ်, ဘၣ်ခးက့ၤကံၣ်လၢဒီးဒူၣ်ဒီး, အိၣ်ဒီးလၢပူၤဖး ကဒီးဖးဒိၣ်, ကဒီးဖးဒိၣ်လီၤ, အိၣ်လၢဖးလၢမူကီး, ဒီးဒူၣ်လီၤ, အိၣ်လီၤ, အ့ၣ်မူကီးအ့ၣ်, ဘၣ်ဘၣ်ဒီး, မ့ၢ်ကဒီးဒံး, ဘၣ်, ဖးဒိၣ်ညါနီၤ, ဖးဒိၣ်ဒီးပဝဲ, ဆိကမိၣ်တကဘၣ်ဘျုးဘ့ၣ်, ထံကဒီးတစးဘၣ်, ကဒီးလဲၤလဲၤန့ၣ်ကွၢ် နီၤ, ဒီးဘၢခါကျါတသွါ, ဘၢခါဘၣ်အီၣ်သဲးဒီးပဝဲတၢ်ကျါ, အီၣ်သဲးဖျၢၣ်ခံဖျၢၣ်နီၤ, လၢဆံးကျါပကပျၢ်ကွံာ်, အိၣ်ဒိၣ်ထီၣ်ဒၣ်ဝဲကဲထီၣ်ဒၣ်ဝဲဒ့နီၤ, မၤသွါထီၣ်လံနီၤ, သွါလံနီၤ, သွါဝဲကဲတၢ်, အတၢ်သွါဘၣ်ဘၣ်ဒီးအကဲထီၣ်လိၤဒ့လံဒီးကွၢ်, မး အိၣ်ဒီး ကဒီးလဲၤလဲၤယၤဒ်အံၤ, ဘၢၣ်လဲၤလဲၤကဒီးလဲၤလဲၤဒီပုၢ်ဝဲၢ်, ထံဆးနီၤလိမ့ၢ်နီၤ, အဘၣ်လံနီၤ, သးခုကၢ်ဝဲဘၣ်ဘၣ်, ဆိကမိၣ်ဒီးတၢ်ကၠိလီၤယံၤလီၤ ယထၢၣ်တပအီၣ်ဘၣ်လၢၤဘၣ်နီၤ, ဆံးကျၢၤဖျါလီၤက့ၤ, ဘၣ်ပျၢ်လီၤယၤထၢၣ်ဒီး, ကဲဝဲဒၣ်ဝဲဒၣ်, ကဲဝဲဒၣ်ဝဲဒၣ် ဖဲကိးနံၣ်ဒီး, ဖဲဝဲဒီးဖဲကိးနံၣ်ဒီး, ဒီးလဲၤလဲၤဒီပုၢ်ဝဲၢ်တသွါယံၤဘၣ်နၤ, ပပျၢ်လီၤက့ၤလီၤ, ဘၣ်ဖးပူၤနီၤ, ညါလံဧါ, ဖးဒိၣ်ဧါ, ကၠိအံၤ, မ့ၢ်န့ၣ်နီၤ, ဝါလီၤဖဲလီၤ ဆံးဆံးဒံးဘၣ်, ဝါသွဲၣ်ပူၤလံ လီၤဃာ်ဝဲယၤ, ဝါလီၤ, ဝါလီၤဒ်ဒီး, ဘၣ်ဒီးလိမိၢ်, ဝါ, လဲၤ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 , နီၢ်ကီၢ်ကၢ်လီၤ နီၢ်ကီၢ်ကၢ်လီၤ နီၢ်ကီၢ်ကၢ်လီၤ, အံၤ, ဒီပုၢ်ဝဲၢ်ဖးဒိၣ်, ဖးဒိၣ်တံၢ်တၢ်ဘိဒုး, ဝဲဒုး, အံၤ, ဟံးဆၣ်ဒီးနီၢ်ကဘၣ်, ဘံၣ်သံလီၤလီၤနီၤ, တနံၤအံၤန့ၣ်ယဲလံနီတဘိဒံးဘၣ်, တတၢၢ်လီၤနီၤ, ဘံၣ်သံလီၤလီၤ မ့ၢ်တဘံၣ်သံဘၣ် ပှၤဝဲဟဲထီၣ်ကုၤ, ဝဲဒံးဘိဘိဒံး, ဆွဲဃံကဒီး, ဘၣ်ယၤ, ဝဲ, အိၣ်တဘိဒံးဒီး လိမိၢ်ဖးဒိၣ်ညါက့ၤဒီး, ထံဆး, ထံဆးလီၤဒီပုၢ်ဝဲၢ်, တၢ်ဘိတဆံးကဲးနီၤ, ထံဆးလီၤဒီပုၢ်ဝဲၢ်ဆံးနာ်က့ၤ, အဘၣ်လံနီၤ, ခံဘိလိမိၢ်ခံဘိညါ, ထံနာ်က့ၤလီၤထံဒုးလီၤဒီး, ထံဆးထံဆး, အဘၣ်ဒံး အဘၣ်ဒံးညါလံနီၤ. ကွၢ်ဒီပုၢ်ဝဲၢ်, ထီၣ်ဝဲဒၣ်ဖဲန့ၣ်ထံၣ်လီၤ, တၢ်ခးမ့ၢ်ဝဲလီၤ ပကထီၣ်ဝဲဒၣ်လၢထးထံၣ်ဒီးဘၣ်သ့ၣ်ညါဘၣ် ထံဒုးထီၣ်ဒီးဒိၣ်ဒီပုၢ်ဝဲၢ်, ဆိဒီးဘၣ်ခးကဒီးယၤတဘၣ်ဘၣ်, ယၤတဘၣ်လၢမး, ဘၣ်ဒံးဘၣ်ဒီး ထံဒုးထီၣ်ယၤန့ၣ်ဒီး, ဘၣ်ဘၣ်ခွါ, ဘၣ်ခးအံၤမးနီၢ်ကဘၣ်, ဘၣ်ခးဘၣ်ဒီး, ဘၣ်ခးလဲၤလဲၤ, တစးခီဖျၢၣ်မးနီၤ, ထံဆးလီၤဒီပုၢ်ဝဲၢ်, ဒီပုၢ်ဝဲၢ်ဧၢ ဘၣ်ခးလဲၤလဲၤ, တမ့ၢ်တဝံၤယါနီၤ, ဘၣ်တဘျုးဖျၢၣ်ဒီး, ပကထီၣ်ဝဲဒၣ်လၢထးထံၣ်ကထံၣ်လီၤနီၤ, ဒီးပကက့ၤတဲအီၤလီၤဒီပုၢ်ဝဲၢ်, ကတဲအီၤဘၣ်တကိးဟီ, မုၢ်ဘၣ်လီၤကဲ ဘၣ်တဲလီၤမူခိၣ်ပတူၢ်ဖးဒိၣ်ဒီး, မူခိၣ်မတူၢ်ဖးဒိၣ် ပဘၣ်, ပဟဲဃုတၢ်ဒုးတနံၤညါဒုးဖးယံၤမးနီၤ, ဖးယံၤဒီးလံအလိၤမးနီၤ, ပက, ဘၣ်ခးကျးဖးဒိၣ်ဒီပုၢ်ဝဲၢ်, ပကက့ၤတဲအီၤဘၣ်တကိးဒီပုၢ်ဝဲၢ်နီၤ, တၢ်ဖျၢၣ်သွါ က့ၤလီၤတဲအီၤလၢပတံၤဒဲးနီၤ, တဲအီၤတကိးလၢတံၤဒဲးဒီးဟီ ဒီပုၢ်ဝဲၢ်, ဘၣ်လွံၢ်ဖျၢၣ်ယဲၢ်ဖျၢၣ်လီၤဒီပုၢ်ဝဲၢ်နီၤ, ကနၣ်ဒီး, ဖျၢၣ်ဖးဒိၣ်လီၤနီၤ, ပဟဲထီၣ်ဝဲပယၤလၢတၢ်လီၢ်ဒီပုၢ်ဝဲၢ်, မ့ၢ်ကအိၣ်ဒံးဧါ, တၢ်လီၢ်တၢ်ပျီပျီလီၤ, ဒုလီၤ, မ့ၢ်လီၤ, ဝဲဒီးဖျၢၣ်ယဲၢ်ဆံ, မ့ၢ်တဲနံၤလီၤ, ဖျၢၣ် 20 ဒုးစံၣ်ဘၣ်ဝဲ, ဝါလီၤဖဲန့ၣ် န့ၣ်န့ၣ်န့ၣ် ဟူကဲလၢတြီတြီ, နီၤ, လၢန့ၣ်သ့ၣ်ဒီဒူၣ်ထဲလၢကဖၣ်န့ၣ် ကမၤန့ၣ်လီၤနီၤ, ဖျၢၣ်သွါယီၤယီၤယမး, လၢဖျးဘၣ်နီၤ ဖျးတၢ်ယၤ လၢခါအိၣ်နၤ ဒီပုၢ်ဝဲၢ် ထီၣ်လၢလၢကပၤဟီဒီး, ကဲဒ့ၣ်ဟီကါ, လၢပူၤတအိၣ်ဘၣ် တၢ်လၢလၢပူၤတအိၣ်ဘၣ်ကဲ, ဝၤန့ၣ်ဆိယၤန့ၣ်မး မ့ၢ်ဖျးယၤဒီးထံၣ်ဒီး, ဒုးဆိကမိၣ်တဘၣ်ဒီပုၢ်ဝဲၢ်, ဒီပုၢ်ဝဲၢ် ဘၣ်ဘၣ်ဘၣ်တစးဘၣ်ဒီပုၢ်ဝဲၢ်, မ့ၢ်နီၤ, တၢ်လီၢ်န့ၣ် စံၣ်ထီၣ်အါဒံးဧါမ့ၢ်ကီး, ဒီပုၢ်ဝဲၢ်ကွၢ်ကွၢ်, တဘျုးဖျၢၣ်လီၤဖဲညါဒုး, ခဲဒုးဘူးကဝဲၢ်အီၤလံဒီပုၢ်ဝဲၢ်နီၤ, ဆိကမိၣ်ဒုး, နမူခိၣ်မ့ၢ်စူၤဖးဒိၣ်ဘျီဒီး ဘၣ်ကဝဲၢ်, အီၣ်ဘၣ်ဒံးနီၤလူမ့ၢ်နီၤ, အီၣ်ဘၣ်ဒံးဒီပုၢ်ဝဲၢ် အီၣ်ဘၣ်ဒံး, တနံၤညါန့ၣ်, ကဒီသ့ၣ်ဘၣ်ယဲနီၤ, ဘၣ်ခါဘၣ်ပူညါဒီး ဒီပုၢ်ဝဲၢ်, ထံဆးလီၤဝဲ, ပဆံးကလၢကျါဒီး ပကပျၢ်လီၤကဒါက့ၤ, အါဘၣ်ဘၣ်လူမ့ၢ်နီၤ, ဘၣ်ပူညါနီၤ, ထံဆးလီၤအံၤဒီပုၢ်ဝဲၢ်, ဘၣ်ခါဘၣ်ဘျုးဖျၢၣ်, ကနၣ်နီၤ တၢ်ကျါအီၣ်သ့နီၤ, အီၣ်ဒံး, ဘၣ်ဘျုးဖျၢၣ်ယဲမ့ၢ်နီၤ, တၢ်ခုမ့ၢ်ယဲမ့ၢ် ဒီပုၢ်ဝဲၢ်, ယကလဲၤတဝဲဒီးဖဲလီၢ်လီၢ်ထံၣ်ဒီး, အကဲမုၢ်ကီၢ်ဒ်ထံၣ်တပူၤဒီပုၢ်ဝဲၢ်, အကဲပူၤ, မၤယၤယၤ, ဖျးလံ ကဘၣ်တဖျၢၣ်ဒံး, ယတပာ်ဘၣ်နီၤ, ကွၢ်ကွၢ်ဒံးဒီပုၢ်ဝဲၢ်, ဘၣ်ဒံး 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 ထံဆါလီၤနီၤ, ဘၣ်ဒံး ဘၣ်ဒံး, ဘၣ်ဖျၢၣ်ခံဖျၢၣ်မ့ၢ်နီၤ. ခံဖျၢၣ်နီၤ, လၢဖျၢၣ်ခံမ့ၢ်, ဖးဒိၣ်ကဲဒီး, ညၣ်ဖိဘိဒီးပကပျၢ်လီၤက့ၤ, နီၢ်ဆံး, နီၢ်ဆံး, ညၣ်က့က့, သၢဖျၢၣ်နီၤ, ပှၤလၢထးတစဲးဖိဒီးလီၤက့ၤ တ့ဘၣ်တခိးလီၤနီၤ, တၢ်ခါဒံးဘၣ်ဒီးကလိညါ, တၢ်ပျီကဲဒံး, နီၤ, တုၤလၢထိ, တၢ်ဒိဘ့ၣ်န့ၣ်လီၤ, တုၤလၢထိဝဲဖျးတစဲးဝဲဒၣ် လဲၤဘၣ်မ့ၢ်ညၣ်ဒ်ယၤတဘၣ်ဘၣ် မ့မ့ၢ်ဘၣ်တဖျးဘၣ်ဘၣ်နီၤ, ဘၣ်, နပဲာ်တၢ်ဘၣ်ပှၤနီၢ်ခုပၢ်ဘၣ်အၢလၢ, sorry sorry, တလီၤကွၢ်ဒီး နအိၣ်မ့ၢ်မ့ၢ်ဒီး, ပကွၢ်ဘၣ်လၢပကပဲာ်ကရီ, ကပဲာ်ကရီဝဲပက, မၤဝဲဒၣ်ဘၣ်ဖးဒီး, အဝဲ, တၢ်ဒိဘိအဝဲ, ကဲဘၣ်, ဝဲဖျီဘၣ်နၤနီၤ, sorry လီၤနီၤ, ဆိကမိၣ်တကဘၣ်နီၤ, ထံၣ်ဟူးဒီးဒူၣ် ဘၣ်လၢကဒီၣ်ဃီဒီးလၢမူ, ကဒီၣ်နီၤ, ဘၢတဘၣ်နီၤ, ကဒီၣ်နီၤ, ကဒီၣ်လဲၤလဲၤန့ၣ်, ဟဲ, ညၣ်လံၣ်ဖျိ, ဒီပုၢ်ဝဲၢ်, ညၣ်လံၣ်ဖျိနီၤ ပပျၢ်လီၤကွံာ်လီၤနီၤ, အနီၢ်ဆံးအမိၢ်ဝဲနီၤ, မိၢ်ကွၢ်အိၣ်, ဘၣ်ကဒီၣ်ဘ့ၣ်လၢ်, ညၣ်လံၣ်ဘိ, ညၣ်လံၣ်မၤမ့ၢ်ဘၣ်, ဘၣ်ခါယထံၣ်မး, အကံ နဖျးစ့ယီၤဘၣ်မး, ဟ့ၣ်လၢအုၣ်ကျါကျါန့ၣ်, ဘၣ်တသ့ပူၤပူၤ, ဘၣ်ထုးအီၤန့ၣ်နၤယါ, ဘၣ်တဘၣ်တသ့ၣ်ညါဘၣ်နီၤ ကွၢ်ပျးဟ့ၣ်နီၤ ဒီပုၢ်ဝဲၢ်နီၤ, လၢကက့ၤသ့အီၤလီၤနီၤမးနီၤ, မ့ၢ်ဘၣ်ထီၣ်ကဲလီၤ ဒီပုၢ်ဝဲၢ်န့ၣ်, ဃုဒၣ်တနံၤညါ, ပကက့ၤသ့အီၤ လၢဝံၤဝံၤလီၤ ဒီပုၢ်ဝဲၢ်, ပကက့ၤခွဲးပှ့ၤအီၤဒီးနီၢ်ယူၤခါဒီးနီၤ, ဘၣ်အီၤ ဘၣ်ထံၣ်နီၤဖျၢၣ်လီၤ, ထံၣ်ဘၣ်, ထံၣ်မး, ထံၣ်အီၤ, ဘၣ်ထံၣ်နီၤဖျၢၣ်လဲၣ်, တဲလံတၢ်ဟီသ့ သ့ဒံးသ့လၣ်လၢ, သ့လၣ်, ပှၤလီၤဃးဒံးသ့လၣ်, ကဲ ဒီပုၢ်ဝဲၢ်နီၤ ခဲခါဒုးပကက့ၤသ့အီၤလီၤနီၤ, အဝဲဒုးပန့ၢ်တၢ်ဒုးဖးအါထီၣ်လံ, တမ့ၢ်ဘၣ်ခါဒုးတအါဘၣ် ဒီပုၢ်ဝဲၢ်, တပူၤညါ, ပူၤညါယဲ ဒီပုၢ်ဝဲၢ်တနံၤညါ, ဘၣ်တၢ်မုာ်မး, က့ၤသ့အီၤဘၣ်တခိးနီၤ ဒီပုၢ်ဝဲၢ်နီၤ, ဒီပုၢ်ဝဲၢ် မုာ်တပှၢ်နီၤ, န့ၣ်ဒီးညါဂုၢ်ဖးဒိၣ်တဘိတၢ်နံၤညါ, ဆိကမိၣ်လၢဂုၢ်ဟီဒီး ဒီပုၢ်ဝဲၢ်ဖးမၤဆၢဖုဒီး ဝဲဘၣ်ဒ် ညါဂုၢ်ဘိတဆံးခီ, မ့မ့ၢ်လၢပန့ၢ်အီၤလၢသူမဲာ်ကျိဒီး ပကပာ်ကဲလၢနီၢ်ဆံးတစဲးမး, ပန့ၢ်လၢထံဖိကျိယါဒီးပာ်ကဲလၢဖးဒိၣ်လီၤ ဒီပုၢ်ဝဲၢ်, ကဲထံဖိကျိယါဟးတအိၣ်ကျိကျိဘၣ်, ဘၣ်ဒီးတၢ်ကၠိလီၤမဟါကီး ဝဲဟဲထီၣ်ပိာ်ထံခံနီၤ, ကဲဒီပုၢ်ဝဲၢ်ပန့ၢ်အီၤပူၤယဲ, ကဲပက့ၤသ့အီၤဘၣ်တကိးဟီ ဒီပုၢ်ဝဲၢ်, ပက့ၤလီၤတိၢ်လီၤသးလၢပက့ၤသ့ကဝါဆှံ, ပသ့ကဝါဆှံလီၤပသ့အီၤဘၣ်တကိး, ကဲဒီပုၢ်ဝဲၢ်နီၤ တနံၤညါဒ်ပန့ၢ်အီၤတၢ်ပှဲၤလီၤနီၤ ဒီပုၢ်ဝဲၢ်နီၤ, တၢ်ဘၣ်ဘၣ်န့ၣ်ဘၣ်နီၤ, အါဒ်အါယဲနီၤ, ဆှၢဃံးကဒီးတဘၢခါနီၤ ဒီပုၢ်ဝဲၢ်နီၤ, ဆိကမိၣ်ဒီးလီခီတဘ့ၣ်ဒီးဖးဒိၣ်လီၤ ဒီပုၢ်ဝဲၢ်တအံၤဘၣ်, ဖးအါယဲလီၤနီၤ, ကဲဆိကမိၣ်ဒီးပကသ့အီၤလၢဝံၤဝံၤလီၤမး ဒီပုၢ်ဝဲၢ်နီၤ ပကသ့ကဝါဆှံဆိဒ်နီၤ ဒီပုၢ်ဝဲၢ်ဒီးပန့ၢ်အီၤဒီးက့ၤကိထံဒီးနီၤ, က့ၤကိထံဒီး ဒီးအကဲ အဝဲဒၣ်သွဲဖးအံၣ် ပကဖၢနီၢ်မူဟီဘျီဒီးပကမၤဒီး ပကခွဲးသွံဟီဒီး အဝဲဒၣ်နီၢ်ယိၤခါဒီးနီၤ, နီၢ်ယိၤခါဒီးဒီးဆိကမိၣ်ဒီးပခွဲးသွံလၢကၠီဒီး ပှၤကပၢၤတကြီဘၣ် ဒီပုၢ်ဝဲၢ်နီၤ, ပကမၤအီၤတနီၤမးနီၤ, ပကက့ၤကၠီက့ၤလၢဟံၣ်တနီၤ, ကဲဒီးပကသ့ကဝါဆှံဆိဒ်နီၤ ဒီပုၢ်ဝဲၢ်နီၤ, ဒီးလၢပမ့ၢ်တဲအီၤလီၤတဲအီၤဘၣ်တကိးဒီးနီၤ, ကဲဒီပုၢ်ဝဲၢ်နီၤ ပသ့ကဝါဆှံဝံၤလံနီၤ ပဟဲက့ၤတဲအီၤတၢ်လၢပတံၤဒဲးနီၤ တနံၤညါ, ဖးအါညါကဲဒီပုၢ်ဝဲၢ်နီၤ, ဆှၢဃံးကဒီးညၣ်ဖိနီၤ, လၢပကဖီထီၣ်လီၤဒီးပဘၢခါနီၤ ဒီပုၢ်ဝဲၢ်နီၤ ပဘၢခါပကဝ့ၤအီၤနီၤ, ပကဝ့ၤမိၢ်ဂ့ၤတီတနံၤညါ, အကဲဒီးပကမၤလီၤတၢ်နမူနသးလီၤနီၤ, ပသၢဝါနီၤ ဒီပုၢ်ဝဲၢ်နီၤ, မ့ၢ်ပသၢဝါ ဖျၢၣ်ခံဖျၢၣ်ကဲလဲၣ်နီၤ ဝံၤလဲၣ် လွံၢ်ဖျၢၣ်နီၤ, ပသၢဝါနီၤလွံၢ်ဖျၢၣ်နီၤ ဒီးပသၢဝါနီၤဖျၢၣ်နီၤ, ပသၢဝါန့ၣ် ဒီပုၢ်ဝဲၢ်, ပှၤဘၣ်တကိးနီၤ ဒီပုၢ်ဝဲၢ်နီၤ, ပှၤအဂၤဒီးဝံၤတဒိနီၤဝဲန့ၣ် ထံဆးနီၤ, မၤလီၤဒီးမိၢ်ဂ့ၤသၣ်ဖျၢၣ်ခံဖျၢၣ်နီၤ, မၤသးဖျၢၣ်ခံဖျၢၣ်, လီၤမၤအါဝဲ, ကဲပကတ့အီၤဒီး, အဝဲဘၢခၣ်ဝ့ၤလံဒီး, မၤဘၢခၣ်ဝ့ၤလၢဝံၣ်ဝံၣ်လီၤတနံၤညါ, ဘၢခၣ်ဝ့ၤပကမၤလၢမုၢ်ဂံၢ်သံသိးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်, ပမၤလီၤပသၢပသၢဝါဒီးမုၢ်ဂံၢ်သၣ်ဝံၤလံနီၤ, ပကဖၢလီၤအံသၣ်လီၤနီၤ. အံသၣ်လီၤခဲကီးပကမၤတၢ်ဒိးမးဒီပုၢ်ဝဲၢ်, ကဲဖၢလီၤအံသၣ်လီၤ ဖၢလီၤတၢ်ဖီဆၢ, မ့ၢ်အံၤပ့ၢ်ဒီးယၤ, ကဲပဖၢလီၤဒီးကယီကဲးနီၤ, န့ၣ်နီၤ, ဒီပုၢ်ဝဲၢ်, သိတခါဒီးပမၤတသိကဲးနီၤ, ဘၣ်နီၤ, ဒိးလီၤဒီပုၢ်ဝဲၢ်, ပကဒိးဟီလီၤ ခဲကီးပကဘှီဒၣ်ထံတစဲးဖိ, ဒီးပကဖၢလီၤတၢ်ဒိး, ထံဆးလီၤလၢမူကလံၤဟဲဒၣ်လဲၣ်, ဆးလီၤမူခိၣ်ကစူၤ, မူခိၣ်ကစူၤဒီးလီၤဘၣ်ဒီးနီၤ, ကစူၤဒီးလီၤ ဒီပုၢ်ဝဲၢ် ပကဘှီထံတစဲးနီၤ, ဘှီဆိထံတစဲး, ဘှီဆိထံတစဲးဘျီကနၣ်ဝဲမ့ၢ်ထီၣ်ဘီ, ဘျီဒီးအကဲ, ပကဖၢလီၤကံကူၣ်ဒိးနီၤ, ဒီးအဝဲဒၣ်ဃ့ဖးအံၤနီၤ ဒီပုၢ်ဝဲၢ်နီၤ, အဘၣ်ကီနီၤ ဒီပုၢ်ဝဲၢ်နီၤ, ဝံၣ်မးဝဲဒ်လိၣ်မနီၤ တနံၤညါဒ်, ဝံၣ်လီၤဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ အဝဲဒ်ပဆီထီၣ်တၢ်ဒီးခါခါဒီး, ကလါယီၤယီၤလံနီၤ, အဝဲဒ်ပကဆူလီၤမုၢ်ဂံၢ်သၣ်လီၤ ဒီပုၢ်ဝဲၢ်, တနံၤညါဒီးမုၢ်ဂံၢ်သၣ်သံသိနီၤ, နနၢလီၤယၤလိၣ်မနီၤဝဲ, စှၤဘၣ်ဒီပုၢ်ဝဲၢ်, ပကတိၢ်သံသိလီၤကလီၤ ဒီပုၢ်ဝဲၢ် ပကဝ့ၤဟီဒီးဘၢခၣ်လီၤ, ဆိကမိၣ်ဒီးဝံၣ်ဝံၣ်နီၤလိၣ်မနီၤ, ဒီးအဲၣ်ဒိးအီၣ်လံ, မၤကယီကယီကဲသ့ တၢ်န့ၣ်အဲၣ်ဒိးအီၣ်ဒီးပမၤဘၣ်ယၤ, တမံၤဒံးဝါယဲဒီး, ဝဲဒၣ်သ့ၣ်ပအဲၣ်ဒိးအီၣ်ကဲဒီး ဘျဲးလံနီၤ, ဘျဲးဖဲဘၣ်န့ၣ်နီၤ, ဒီပုၢ်ဝဲၢ် ပဘၢခၣ်တအါဘၣ်နီၤ တနံၤညါဒ်ဖဲဘၣ်နီၤ, ပန့ၢ်တအါလၢၤဘၣ် ဒီပုၢ်ဝဲၢ် ဘၣ်ဒီးလီၤလၢ, အဝဲဒၣ်, မူခိၣ်စူၤလီၤ ပတအီၣ်အါလၢၤဘၣ်နီၤ, န့ၢ်တအါဘၣ်သ့ၣ်ဒီးဝံၤဟီဝံၤဝံၤဒဲးလိၣ်မနီၤ, ဘၢခၣ်ကစးနမးမုၢ်ဂံၢ်သၣ်သ့ၣ်ညါဘၣ်ဒီပုၢ်ဝဲၢ်နီၤ, ကစးစဲးဘၣ်ဒီးနီၤ ပှၤဒီပုၢ်ဝဲၢ်, ဝံၣ်တဲာ်တဲာ်ဝဲ, လီၤအီၣ်လီၤအီၣ်လီၤ ပကဖၢလီၤတၢ်နမူနသၣ်လီၤ ပဖၢလီၤ, အံသၣ်လီၤဒီပုၢ်ဝဲၢ်နီၤ, ဖၢလီၤအံသၣ်န့ၣ် ပကဖၢလီၤတၢ်ဖီဆၢနီၤ ဒီပုၢ်ဝဲၢ်နီၤ, ပကမၤဒီးသိတစဲး, အကဲဝဲဒၣ် ပကဝံၤဟီမုၢ်ကတိၢ်မးနီၤ, မၤဒီးသိတစဲး, စဲးဖိကဲနီၤ, မၤဒီးပသၢသၣ်ဂီၤဖျၢၣ်ဒီပုၢ်ဝဲၢ်, ဝဲဒၣ်, ကွၢ်လီၤဒီးလီၤအီၣ်လီၤအီ မ့ၢ်သးအီၣ်လံဒီပုၢ်ဝဲၢ်, အီၣ်ဘၣ်တကီၢ်, အီၣ်န့ၣ်ဒ်မး, အီၣ်လီၤယၤ, မ့ၢ်ခီသ့, မၤကယီကယီ, မၤယၤန့ၣ်, အီၣ်မူဝါယဲန့ၣ်, မၤလီၤပသၢဂီၤတိၢ်, မၤလီၤပသၢဝါခံတိၢ်ကဲလီၤနီၤ, ကဲဒဲး, ဝံၤဒဲး, နမူလံ ထံဆးလံနီၤ, ဒီပုၢ်ဝဲၢ် လီၤတံၢ်လံဝဲ, တၢ်ခါဒ်ပကမၤဒီးထံမး, ဝံၤမုၢ်ဂ့ၤတိၢ်နီၤ, ကမၤဒီးထံနီၤ ဒီပုၢ်ဝဲၢ်နီၤ, လၢကပၢၤက့ပူၤအံၤ ဒီပုၢ်ဝဲၢ်, ထံဆးနီၤ ဒ်မးဝဲ, ဆိကမိၣ်ဒီး ပကဒီမံလံနီၤ, ဒီပုၢ်ဝဲၢ် နကွၢ်လဲၣ်, လီၤအီၣ်လီၤအီနီၤ ဒ်မးနီၤ, ဝဲလီၤတံၢ်နီၤ, ပၢလီၤတၢ်ဒိးဘၣ်လံ, ပၢလီၤတၢ်ဒိးလီၤနီၤ, တၢ်ဒိးဒ်ပၢလီၤတၢ်တၢ်ဒ်အမံကဲလဲၣ်နီၤ, ပှၤဒီပုၢ်ဝဲၢ် အီၣ်ဘၣ်တကိးနၤဝဲဒ်ဝံၣ်တီတီ, နဆိကမိၣ်ကဝံၣ်တီတီဧါ, ကဲ ပကဖၢလီၤဆိလၢအံၤဒီပုၢ်ဝဲၢ်နီၤ, ဝဲတၢ်ဝံၣ်ကတၢၢ်ယဲလီၤတၢ်ကျါ, သုဖးအံၤနီၤ ဒ်မးနီၤ, နမူပှၢ်နီၤ မ့ၢ်သုဖးအံၤဒီး ဝံၣ်မးဒ်မးသုဖးအံၤနီၤ, ဝဲနမူစွဲဒီပုၢ်ဝဲၢ် ပကဖၢလီၤက့ၤကူဒီးလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အါဂၤဒ်ဝံၣ်ဒိၣ်ဒိၣ်လီၤနီၤ ဒ်မးနီၤ, ဝဲဒ်, ပုၢ်တဝဲၢ်ဒ်အီၣ်ဝံၣ်မး မၤတၢ်သၣ်ဖျဲၣ်နီၤ, တၢ်အိၣ်တၢ်အါဒၣ် ထံကျိတဘိနီၤ, ကျဲကျီစဲးနီၤ, ဒီပုၢ်ဝဲၢ် အီၣ်ဘၣ်တကိးနီၤဝဲ, ကဒီလဲၤလဲၤဒီပုၢ်ဝဲၢ်, ကဃံကဒီနၢၤနၢၤ, ညၣ်လံၣ်ညၣ်ဖျိနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ညၣ်လံၣ်န့ၣ် ခံဘိ, ခံဘိ ညၣ်လံၣ်, ပန့ၢ်က့ၤလၢအကဲဆၢဖိကျိနီၤ ညၣ်လံၣ်, မ့မ့ၢ်ညၣ်ဂုၢ်ဘိ ပန့ၢ်လၢမဲာ်ဖူကျိနီၤ, ကဲ ဒီပုၢ်ဝဲၢ်နီၤ အိၣ်ခိးတကၠိနီၤ ဝဲဒီးဝံၤနီၤ ဘျီဒီးပကအီၣ်ဘၣ်တကိးဟီနီၤ ပကဝံၤဟီဒီးပဘၢခၣ်, ဘျီပခွဲးသွံဟီဒီးနီၢ်ယိၤခါဒီး, ပန့ၣ်လီၤ တနံၤညါနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ် ဖဲညါဒုးမံလံနီၤ, ဆွဲဃ့ၢ်ကဒီးဒီး စ့ခိဒီး ဒီးသွဲဖးအံၣ် ဒီပုၢ်ဝဲၢ် တနံၤညါဒုး မၤထံဆၢတၢ်ဒုးဒီးလူမူ, ဆၢတပှၢ်ညီဒီး ဒီပုၢ်ဝဲၢ်, ပကဆီထီၣ်က့ၤလၢပဘၢခၣ်နီၤ ဒီပုၢ်ဝဲၢ်နီၤ, ပဘၢခၣ်ဝ့ၢ်နီၤ ဒီပုၢ်ဝဲၢ်နီၤ, တဝ့ၢ်မုၢ်နီၤယဲလီၤနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဝ့ၢ်ဝ့ၢ်လီၤဝဲ ဘၢခၣ်ဝ့ၢ်, ဘၢခၣ်ဝ့ၢ်မ့ၢ်မံဘျီဒုး ဘၢခၣ်ဖျါဝဲ ဘၢခၣ်အိၣ်ခိးသူလ့ၣ်ဒံး, ဘၢခၣ်ဝ့ၢ်နီၤ ဒီပုၢ်ဝဲၢ်, ဝ့ၢ်မးနီၤဝဲ, ဒီပုၢ်ဝဲၢ် ပဘၢခၣ်ဝ့ၢ်မံလံ ပကကၠီလီၤလီၤနီၤ, ကၠီလီၤလီၤနီၤ, လၢပကခွဲးဒၣ်က့ၤ အဝဲဒၣ် နီၣ်ယိၤခါဒီးနီၤ, ကဘိခီလီၤလၢကျိးပူၤလီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, လီၤဆံၣ်န့ၢ်ဘၣ်, လီၤဆံၣ်ဒုးစိ, တၢ်အီၣ်တအါဒီး ကျိးသီသီဒီး ကၠီတၢ်ကျီဒီးကျိးလၢသီဒီးလံ, ကျီဒီးကျိးလၢသီဒီးလံတခီညါ ဒီပုၢ်ဝဲၢ်နီၤ, လူအိၣ်တဘျီပကျီကျိးပတအီၣ်ဘၣ်ဘၣ် ကျိးခါန့ၣ်, ကျိးခါန့ၣ် ပလဲၤ တၢ်မဲာ်ညါဘျီ ပတအီၣ်ဘၣ်ဘၣ် မၤဒီးတဘျီဒီး မူခိၣ်စူၤန့ၢ်ဘၣ် ပတအီၣ်ဘၣ်ဒီး ပတမၤလၢၤဘၣ် ဒီပုၢ်ဝဲၢ်, တမၤလၢၤဘၣ် ကျိးခါန့ၣ် ဒုးမၤဘူၣ်လၢၤဘၣ်, အီၣ်ဘၣ်မ့ၢ်နီတဘျီဘၣ်, ဒိတၢ်ခါဒီး, ကဲ ကဒိဟီနီၣ်ယိၤခါဒီးနီၤ ဒီပုၢ်ဝဲၢ်နီၤ ဝဲတကဒိၣ်အီၣ်ကးကးလီၤ, ဝဲ ဒီပုၢ်ဝဲၢ် နီၣ်ယိၤခါဒီး တကဒိၣ်ဖးန့ၣ်လီၤနီၤ, ဝဲ ကမၤဒီးထံတစဲးနီၤ, ကဘိဒီးထံစဲးပံနီၤ, အမံၤဆိဘၣ်, ကဲလဲၣ်, အဃိအထံဝံၤဒီးယဲဒၣ်, သိစဲးနီၤ, စဲးလဲၣ်နီၤ, မၤလီၤတၢ်ဖီၣ်ဆၢစဲးယၤ, နီၣ်ယိၤခါဒီးနီၤ ဒီပုၢ်ဝဲၢ်, မၤလီၤတၢ်ဖီၣ်ဆၢစဲးနီၤ ဒီပုၢ်ဝဲၢ်နီၤ, မၤဒီးအံသၣ်တစဲး ကဲ ပျၢ်ဖိဒုးဆိကမိၣ်ဒုးဘဲလီၤ ဒီပုၢ်ဝဲၢ်, ဘဲဘျီဒုးအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အီၣ်အါဂၤဒီးဝံၤဒီးဒိးလီၤဝဲနီၤ လၢမနီၤ, နနၢလီၤနီၤ တနံၤညါ ဒီပုၢ်ဝဲၢ်, နီၣ်ယိၤခါဒီးဒီဒူၣ်နီၤ ဒီပုၢ်ဝဲၢ်နီၤ, ကးဘၢခိၣ်စဲးနီၤ, ပျၢ်ဖိဒုးအီၣ်လီၤ ဒီပုၢ်ဝဲၢ်, ဘိကလၢာ်အီၤနီၤ ကဘၣ်က့ၤကၠီအံၤလံစဲးလဲၣ်, စဲးပံလဲၣ်နီၤ, ကဲ အီၣ်လၢအဒုးဆိကမိၣ်ခံဂၤဒုး, လၢ ဆိကမိၣ်ဒုးလီၤဘဲဟီဒုး ဒီပုၢ်ဝဲၢ်နီၤ, လီၤဘဲဟီဒုးဒီးတၢ်ဝံၣ်ကဲဒုး လၢပဂီၢ်ဒုးကဲတၢ်ဝံၣ်လီၤမး, ကဲ ဒီပုၢ်ဝဲၢ်နီၣ်ယိၤခါဒီးဘဲလံနီၤ ဖဲညါဒုး, ဘဲလီၤတ့ၢ်န့ၣ် ဒီပုၢ်ဝဲၢ်, ဝံၣ်ဝံၣ်ဝဲ ဝံၣ်လီၤ ဒီပုၢ်ဝဲၢ်, လီၤဘဲဘျီအိၣ်အံၤတအါလၢၤ အိၣ်အါလၢၤယဲဘၣ်လၢမး, ဖးအါယဲၢ်ခီဒုး, ကဲ ပကကၠီလီၤလီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးမ့ၢ်နီၤ, အီၣ်ကိးမ့ၢ်ဟီ ဒီပုၢ်ဝဲၢ် အီၣ်အါဂၤဒီးအီၣ်ဝံၣ်ဒိၣ်ဒိၣ်လီၤ, ကဲ ဒီပုၢ်ဝဲၢ် တနံၤညါတ့အီၣ်တ့အီၣ်ဝံၤလံနီၤ အဝဲဒၣ်ဒုး, အဝဲဒၣ်ပဖီ အဝဲဒၣ် ဆွဲဃ့ၢ်ကဒီးနီၤ ဒီပုၢ်ဝဲၢ်နီၤ, ဆွဲဃ့ၢ်ကဒီးဒီး က့ၤကိဒီးဒီးသွဲဘိနီၤ ခံကျိး ဒီပုၢ်ဝဲၢ်နီၤ, ဒီးအဝဲဒၣ် ဘၢခၣ်ဝ့ၢ်တကျိးနီၤ ဒီပုၢ်ဝဲၢ်နီၤလဲၣ်, ဘၢခၣ်ဝ့ၢ်တကျိးနီၤ, ကျိးန့ၣ်ကျိးသီသီလီၤ ဒီပုၢ်ဝဲၢ် ကနး, နီၣ်ယိၤခါဒီး တကျိးဖးန့ၣ်လီၤ ဒီပုၢ်ဝဲၢ်, ကျိးလီၤဒုးဃၢပျံၤလီၤဒီး ဝါကျုၢ်ဖးဒိၣ်ဒီး ဒီပုၢ်ဝဲၢ်ဒီး, အဝါတကိးဖဲ ဒီပုၢ်ဝဲၢ်ဒီး ဝံၣ်မးဝဲ, ဝံၣ်နီၤလၢမနီၤ ကျိးသီဖဲဒီး ကျိးသီအနၢမူမး, နၢမူဒီး တၢ်အီၣ်ဝံၣ်, လၢလီၤဘဲပၠး, ယၤ ဒီပုၢ်ဝဲၢ်, ဟဲဒီးတၢ်လၢတနၢၤနၢၤလီၤ ဒီပုၢ်ဝဲၢ်န့ၣ်ညါ, က့ၤကိဒီးသွဲဖးအံၤ, ဒီးနီၣ်ယိၤခါဒီး ဘၢခၣ်ဝ့ၢ်, ဝံၣ်မး, ဘၢခၣ်ဝ့ၢ်ခံခးမး, မ့ၢ်လီၤကလံၤနီၣ်ယိၤခါဒီး ဘၢခၣ်ဝ့ၢ်နီၤ ဒီပုၢ်ဝဲၢ်, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. ဟၢမးဒီး နီၣ်ယိၤခါဒီးလီၤ, ဝံၣ်မး, ဝံၣ်တပှၢ်ဒီး ပှၤအီၣ်ဘၣ်တကိးနီၤ, အယုၢ်အီၣ်ဘူး, အီၣ်ဘၣ်တကိးအါဂၤဒီးဝံၣ်ဒိၣ်မး, ဝံၣ်မးဒီပုၢ်ဒီဝဲၢ်, ဒီးတၢ်ဒိးယဲၢ် ကဲတဂ့ၤ, ဝံၣ်ကိးမးနီၤ. ဘၢခၣ်ဝ့ၢ်န့ၣ်နီၤ, ဘၢခၣ်ဝ့ၢ်န့ၣ် မူဂံၢ်သံတိနီၤ, ဝံၣ်မး, ဝံၣ်မး ဒီပုၢ်ဝဲၢ်နီၣ်ယိၤခါဒီး, တခါနီၤ ကဘၣ်နီၤ, ခါဘၣ်, ဆၢမး ဒီပုၢ်ဝဲၢ် အဆၢ ဝံၣ်ဒီးတ့ၢ်, န့ၣ် က့ၤကိဒီးဒီပုၢ်ဝဲၢ်နီၤ, ကဒီးဒီးဒူၣ်ဒီပုၢ်ဝဲၢ် အီၣ်ဘၣ်တကိး, ကဒီးလဲၤလဲၤ, ကဒီဖးဒိၣ်နီၤ တဝဲနီၤ. ဘၣ်ခါဝံၤဝံသိက့ၤမး ဒီပုၢ်ဒီဝဲၢ်, အမၤတကိး, ဝံကိးမီဝဲ, ဝံမးဒီပုၢ်ဝဲၢ် အီၣ်ဘၣ်တကိး. အါတိၢ်ထံတပှဲၤထံကကွ့ၢ်နီၤလၢမနီၤ, ဝံမး, အီၣ်ဘၣ်တကိးဒီပုၢ်ဝဲၢ် ကဒီဖးဒိၣ်, လီၢ်ကျါဘ့ၣ်ဘ့ၣ်အယၤ. ဝံမး, ဃုအီၣ်မုၢ်မုၢ်အီၣ်ဝံၣ်ဝံၣ်လီၤ ဒီပုၢ်ဒီဝဲၢ်, မ့ၢ်, ဃုအီၣ်မုၢ်မုၢ်အီၣ်ဝံၣ်ဝံၣ်ဒီပုၢ်ဝဲၢ်, နီၢ်ယိၤခါဒီးဝံၣ်မးဒီပုၢ်ဝဲၢ်, ပဟဲထီၣ်ထံလၢကျဲဒီးဒူၣ်မး ပဟဲထီၣ်ဝံၣ်အီၣ်တၢ်ဒီပုၢ်ဝဲၢ်, မ့ၢ်ဒံးအီၣ်ဒံးအိၣ်ဒံးနီၤ. ဟဲဒီးဟဲထီၣ်ဒီးအီၣ်ကျဲ, အိၣ်ဝဲတဖၣ်တဖၣ်တဖၣ်, ဝံၣ်မးဒီပုၢ်ဝဲၢ်, ဝံၣ်သိဆၢ, ဘၣ်ခါဝံၤဒီးမှံသံသိလဲၤမးနီၤ, လဲၤမး, လီၤလီၤလီၤ, လၢဘၣ်ယတံၤယဃုာ်ပူၤအဝဲ, ဘျၢလီၤမိၢ်ဂံၢ်သၣ်လံဒီပုၢ်ဝဲၢ်, ကွၢ်ထဲကိးတုၤလၢ, ခါမ့ၢ်ဘၣ်လီၤပဟဲဒံးအီၣ်နီၤ, ဝံၣ်မးဒီပုၢ်ဝဲၢ်. ညါလံဖးဒိၣ်တဘိဒီပုၢ်ဝဲၢ်, န့ၣ်ယဲဒၣ်, ဒီပုၢ်ဝဲၢ်, မုၢ်ဒံကးကၢၢ်နီၤ, မုၢ်ဒံကးကၢၢ်, ညါဂုၢ်ဘိ. အီၣ်ဘၣ်လၢညါဂုၢ်ဘၣ်က့ၤ ညါဂုၢ်ဆၢတၢ်ဒုးဒီပုၢ်ဝဲၢ်. လီၤကထုးသီကရုကရုဒီပုၢ်ဝဲၢ်, ခါခါဒ်တၢ်ကိၢ်လီၤကယီကယီ. အဝဲလၢဒံၣ်လီၤ, ညါဂုၢ်ဒံၣ်နီၤဒီပုၢ်ဝဲၢ်နီၤ, တၢ်ကိၢ်လီၤဘီဘီ, ညါဂုၢ်ဒံၣ်ဝံၣ်တိၤမး. ဝံၣ်တဖၣ်လိမး, ဝံၣ်မး, အမ့ၢ်လၢဆူညါကွၢ်ခံဒီပုၢ်ဝဲၢ်, တဖၣ်အံၤန့ၣ်မူမးဒီပုၢ်ဝဲၢ်, ဝံၣ်ဖဲညါ, တနံၤညါအီၣ်ဘၣ်မံၤဒီးကျိးသီနီၤ, လၢဟံၣ်တပကျိးအိၣ်မး ပဝံၣ်ဟဲဝံတၢ်ယံၤကလၢာ်, အယံၤနီၤ, ယံၤဘျီဒီးပထီၣ်လၢထံခံ, ထံနၢ်ကွၢ်ကၠီကဲဝါဒီးဒူၣ်ဒီပုၢ်ဝဲၢ်. အီၣ်ဘၣ်တကိးနီၤဒီပုၢ်ဝဲၢ်နီၤ ဝံၣ်မး. ဝံၣ်ကိးမီ, ဝံၣ်ကိးမီ, အပုၢ်ဝဲၢ်, နီၢ်ယိၤခါဒီးဒီဒူၣ်, ချီတလၢာ်ဝဲအိၣ်တ့ၢ်စဲး, တဘဲဘၣ်တၢ်တကြီလၢာ်, နလီၤဘဲလီၤ အိၣ်က့ၤဖဲဘၣ်. ဝံၣ်မးဒီပုၢ်ဝဲၢ်, ဝံၣ်လီၤတံၢ်ဒီပုၢ်ဝဲၢ်, ဘၣ်ခါဝံၤ, ဘၣ်ခါဝံၤမ့ၢ်ကတိၢ်မးဒီပုၢ်ဝဲၢ်. နံၤညါဒီးဝံၣ်ဝံၣ်လီၤ, ဝံၣ်မးမးလဲၣ်နီၤ. ဝံၣ်သိ ဝံၣ်မး, ဝံၣ်ပှၤတၢ်ဒီးကွဲ, တၢ်အီၣ်ဝံၣ်ကလၢာ်ဒီပုၢ်ဝဲၢ်, ပျဲတချုးဘၣ်, တၢ်အီၣ်ဝံၣ်မးမးလဲၣ်နီၤ. ဝံၤမးဒီပုၢ်ဝဲၢ်, ဆွဲဃံကဒီး, ဝံၤလီၤတ့ၢ်, ဝံၤလီၤတ့ၢ်, ဘၣ်ခၣ်ဝံၤ မူသ့သိလဲၤမးနီၤ, လဲၤတ့ၢ်, တၢ်မ့ၢ်တခီညါ ပန့ၢ်အီၣ်ဘၣ်ခၣ်တအါလၢၤဘၣ်ဒီပုၢ်ဝဲၢ်. ဒီပုၢ်ဝဲၢ်, ကဒီးလၢပျၢၤဖဲနီၤ, ကဒီးလၢပျၢၤ, ဖးဒိၣ်. ဝံၤမး, နညါကဲဂံၢ်ကဲဘါမးဒီပုၢ်ဝဲၢ်, အဝံၤဝံၤအကးကးဝဲ, ဝံၤဝံၤကးကး, ကဲဂံၢ်ကဲဘါနီၤ. နီၢ်ယိၤခါဒီးဝံၤမးနီၤ. အထီၣ်သီယၤတခါအီၤစ့, ခါဘၣ်ဒီပုၢ်ဝဲၢ်, ဝံၤမး. မၤန့ၣ်ယိ, ဝဲ, ဘုမံဒီးလူညါ, လဲၤတကျိးလံဒီပုၢ်ဝဲၢ်, မၤလီၤဒီးသီတကျိးဒီးကျိးဖးဒိၣ်လီၤတနံၤညါ, ဝဲလီၤထုးအီၤလံဒီပုၢ်ဝဲၢ်နီၤ, အီၣ်ဘၣ်တကိးဒီပုၢ်ဝဲၢ်ဝံၤမး, ဝံၤမးဒီပုၢ်ဝဲၢ် ကဒီး, ကကိၢ်ထံဒီး နီၢ်ယိၤခါဒီးဒီပုၢ်ဝဲၢ်, ဆၢတပှၢ်, ဆၢပှၢ်နီၢ်ယိၤခါဒီးလဲၤလဲၤ, ခါဘၣ်ဒီပုၢ်ဝဲၢ်, ဝံၤမး, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ. ကဒီးသ့ဝံၤသိးမးနီၤ. ဆွဲဝံၤမးဒီပုၢ်ဝဲၢ်, ဆွဲသိးမးမး. ဝံၤမးသိး. ဆွဲသိးမးဒီပုၢ်ဝဲၢ်စ့ၢ်ကီးလံ. တကျိးလၢာ်လံနီၤဒီပုၢ်ဝဲၢ်, တကျိးလၢာ်, လဲၤတကျိးလံနီၤ. နံၤညါဝံၤဝံၤကးကးဒီပုၢ်ဝဲၢ်, ဝံၤဝံၤလီၤဒီပုၢ်ဝဲၢ်, အီၣ်ဘၣ်တကိးဒီပုၢ်ဝဲၢ်ဝံၤမး. နီၢ်ယိၤခါဒီးန့ၣ်န့ၣ်. ဝံၤမး, နီၢ်ယိၤခါဒီးဒီးတခါလၢာ်နီၤ. ခါဘၣ်. လၢပှၤလၢပှၢ်ပူၤဒီပုၢ်ဝဲၢ်, ဝံၤမး. မ့ၢ် လၢအီၣ်ပှၢ်ပူၤယဟးနီၤ, လၢပညီလၢညါဂၤပတဲညါန့ၣ်, အီၣ်မ့ၤဒီးမၤဝဲ, ပှၤကဖီနီၣ်တၢ်မၤဖီနီၣ်တၢ် အပယၤမၤခိၣ်သဲညီ. အမါနီၤ ခိၣ်သၣ်ဃံညီ မ့ၢ်ဝၤဘၣ်နီၤ, ဒီပုၢ်ဝဲၢ်ဆွဲ, ဝံၤမး, ဝံၤသိးပှၢ်, မ့ၢ်ကုဒုဝံၤဘၣ်ဒီးဝဲအိၣ်န့ၣ်အံၤ, မ့မ့ၢ်လၢ ဒဲးအသးနပှၢ်ဝံၤမး, အထံခါဆၢခါဆၢဝံၤမး ဒီပုၢ်ဝဲၢ်, ကဘၣ်အီၣ်ခိးစဘၣ်လၢထံန့ၣ်ဝံၤမး, နဝံၤဝဲယသ့ၣ်ညါလၢအဝံၤဃိန့ၣ်နီၤ. ဘၣ်ခါဝံၤဒီပုၢ်ဝဲၢ်, တဲတဂ့ၤ. ဝံၤလီၤတ့ၢ်နီၤ, နီၤ, ကလဲၤတၢ်လီၢ်, မၤလၢတၢ်ခါထံး, မ့ၢ်တၢ်အီၣ်ဃိဒီး ဝံၤမးတၢ်ဒီးတၢ်လၢ, နယိၤခါဒီးထံနီၤ, ကွၢ်လီၤတ့ၢ်, နာ်က့သ့ၣ်အခါတဒိၣ်ဒ်သိးသီခါဒီး သီခါဒီးနမၤသးခါဒိၣ်တစဲးဖိ, လၢတၢ်ခါဒီးန့ၣ် ခါဒိၣ်တစဲးဖိညါန့ၣ်မး. ဝံၣ်ကိးလိာ်လီၤဒီပုၢ်ဝဲၢ်, အဝံၣ်ဘျီနီၤ, တၢ်ခါဒီးအသီခါဒီး, မ့ၢ်ခါဒီးအဝံၣ်မး. အဘၣ်တကိးဒီပုၢ်ဝဲၢ်, ဝံၣ်မး, ဝံၣ်လီၤတံၢ်ကျးလီၤဒီပုၢ်ဝဲၢ် တနံၤ ပာ်န့ၣ်, တံၤတံၤဆူၣ်ဆါကဲးလီၤ. အကစၢ်လဲၤဖဲလဲၣ်ထံၣ်ဘၣ်, ထံၣ်ဒီးဆွံဒုလီၤ. တၢ်န့ၣ်စးလဲၤမုၣ်ဒီးဘၣ်ပာ်န့ၢ်အဝဲယၤဃုအီၣ်ယုၢ်သ့မး, တၢ်ကျိးကတၢၢ် မိၢ်တၢ်အုးဒီပုၢ်ဝဲၢ်, မိၢ်တၢ်အုးဟဲအိၣ်လၢဒဲး, ဒီးအကစၢ်, တၢ်မ့ၢ်ပတိအကစၢ်ဘၣ်, အကစၢ်လဲၤဖဲလဲၣ်ဒီးပတထံၣ်ဘၣ်မး, အိၣ်ဆွံဒုလီၤဘၣ်ပာ်နၢ်ဆါကဲး. ကစၢ်ဖဲဒဲးနီၤ, ကစၢ်လဲၤဃုအီၣ်ကုၢ်ဃာ်, တၢ်ခါဒီးလၢလံအီၤ, တကးလီၤတံၢ်ဘၣ်, ဘၣ်ဒီးမ့ၢ်ဃ့လၢကၠီလၢကၠီ, အိၣ်က့ၤတဒ့ခံဒ့က့လဲၣ်တဝဲ တၢ်ဒီးကဲဂ့ၢ်ကဲဘါဂ့ၤမး ဒီပုၢ်ဝဲၢ်, မ့ၢ်ဒီး ဘၣ်တကိး, ကဲဂ့ၢ်ကဲဘါမးဒီပုၢ်ဝဲၢ်, တၢ်ဒီးတီၤ, အဝဲဒၣ်, နခါဒီးအသီခါဒီးအကျါန့ၣ် ဖးထီန့ၣ် အဃံတဘျဲးဘၣ်န့ၣ်, နအီၣ်ဘၣ်န့ၣ် အဝဲဂ့ၤကတၢၢ်လီၤ တနံၤနၤ, ဒီးဘၣ်မၤဂ့ၤထီၣ်ဒွဲပူၤဒီး, အအိၣ်ထီၣ်ယံၤဝဲက့ၤ, တၢ်ခါနၤဂ့ၤကတံၢ်လီၤ အဝဲဒီး, ကဘုအီၣ်ဘၣ်တကိးနီၤ, မ့ၢ်အီၣ်မ့ၤလၢတကျိးညါယဲ, ကလီၤလၢဘၣ်, ဟဲဘိမ့ၢ်သၢပူၤ, ကညါဘၣ်ယၤအီၣ်မ့ၤလၢတစးဂီၤလံ. လၢမဟါန့ၣ်န့ၣ် စုပူၤဘျဲၣ်, လဲၤကီး, နံၤအသၢပူၤ, အိၣ်ဒီးဆူၣ်ဖိတဘၣ်ပာ် ဆူၣ်ဖိဘၣ် ဆူၣ်မိၢ်ပှၢ်မိၢ်တၢ်ဘၣ်ပာ်နီၤ, တၢ်န့ၣ်မ့ၢ်ကွၢ်ဟးဃုယဲၢ်အကျိးကတၢၢ်ဒီးပှဲၤ, ယနီၢ်မိၢ်ဘီဒုးအိၣ်လၢၤဘၣ်နီၤ, ကျိးမးခံဒုန့ၣ်, နီၢ်မိၢ်ဘီဖိ, ဝဲတၢ်ဖိလံကျိဒုလီၤ, ကျိသံ, ဒီးလၢ ဖးစးလဲၣ်ဒု, ဖးစးလဲၣ်ဒုကျၢၤ, နီၤ, မ့ၢ်ဟးပီၢ်ထံယဘၣ်ကျဲနီၤ, ဘၣ်ခါဝ့ၤသ့ၣ်ဝံၣ်မး ဒီပုၢ်ဒီဝဲၢ် တလၢဟီၣ်က့ဘၣ်, ဘၣ်ခါဝ့ၤခါအံၤ, ယတနီၣ်ကွၢ်ဘၣ်ဒီးဒီပုၢ်ဝဲၢ်, ဘၣ်ကျိးလီၤ, ခါဝ့ၤတဘၣ်အီၣ်ဘၣ်တၢ်ကဲ, ခါဝ့ၤ, ဝံၣ်မး, ဒီပုၢ်ဝဲၢ် ဝံၣ်လီၤတံၢ်ဒီပုၢ်ဝဲၢ် ဝံၣ်မး, ဝဲ, မၤမၤ, ဒီးလီၤဒီပုၢ်ဝဲၢ် ဝံၣ်မး, အိၣ်လၢဟံၣ်နီၤ မ့ၢ်လၢစးနီၤ, တနံၤညါဒီးယဲဒၣ်ဒ်ကျါနၤလံဒီပုၢ်ဝဲၢ်နီၤ ပာ်န့ၢ်က့ၤဆွံဆါတစဲးဖိ, ဝဲဒၣ်ပာ်န့ၢ်ဘၣ်ဒ်ပဲဘၣ် အကစၢ်တအိၣ်လၢဒဲးဒီပုၢ်ဝဲၢ်နီၤ, အကစၢ်လဲၤကျီတၢ်ဟီလဲၤဖဲလဲၣ်သ့ၣ်ညါဘၣ်နီၤ တတိၤဘၣ်, ကလီၤနံၤညါဝံၣ်ဝံၣ်, ဝံၣ်မး, ဝံၣ်လီၤတံၢ်နီၤ, နီၢ်ယိၤခါဒီးဝံၣ်မးဒီပုၢ်ဝဲၢ်, ဝံၣ်မး, ဝံၣ်မးနီၢ်ယိၤခါဒီး, ဘၣ်ခါဝ့ၤဒီးဝံၣ်မး, ကဒီဖီဒီးက့ၤကိထံဂၤယဲဒီပုၢ်ဝဲၢ်, မ့ၢ်ဟဲဘၣ်လၢခံပဟဲက့ၤအါလီၤနီၤ, ဆွဲကဒီနီၤဖီဒီးက့ၤကိထံဒီး, ဒီး, ပဟဲအံၤအလဲၤကတၢၢ်ဒီးဒီပုၢ်ဝဲၢ်, ခံဆၢကွ့ဝံၣ်မးနီၤ, ဝံၣ်တပှၢ် နံၤညါဒီးဝံၣ်ဝံၣ်လီၤဒီပုၢ်ဝဲၢ်, မဟါပလဲၤသူမၤကျိမူခိၣ်စူၤတနံၤညါ ဖျီတက့မူခိၣ်စူၤဘၣ်နီၤ ဒီပုၢ်ဝဲၢ်, ဘၣ်ဆိၣ်ဂ့ၤ ဘၣ်ဆိၣ်ဂ့ၤမး, ဘၣ်ဆိၣ်ဂ့ၤဖးဒိၣ်နီၤ, ဟဲပဒိးစကဲးတီၤနီၤ, ဟဲဒိးစကဲးတတီၤ ခီညါဟဲဒိးစကဲးတယံာ်တတီၤ လၢညါတခီလၢၤဝါ, လၢညါတခီန့ၣ် ပဟဲဒိးတတီၤ, နယံာ်တစဲး, ခီညါဟဲတသ့လၢၤဒီးတဘှဲကျဲဘျ့, ဟဲသ့ဒံးတစဲးဖိဒံး ခီဒီးဘူးထီၣ်စဲးနီၤ, ဝံၣ်မး, ဝံၣ်တပှၢ်ဒီပုၢ်ဝဲၢ်, ဝံၣ်လီၤတံၢ်နီၤ, ဝံၣ်လီၤတံၢ်ဒီပုၢ်ဝဲၢ်အံၤ, နံၤညါဃုတၢ်မုာ်န့ၣ်, ယအီၣ်တၢ်အကတၢၢ်လီၤ, ယဃုအီၣ်မုာ်ယအီၣ် တနံၤညါဒီး ယဒီပုၢ်ဝဲၢ်နီၤ ယတဲစ့လီၤ, ယအီၣ်ဘၣ်စးလီၤ, ဘၣ်ခါဝ့ၤခါအံၤတနီၣ်ကွၢ်ဘၣ်နီၤ, ယတဲဒီးဒီပုၢ်ဝဲၢ်အီၣ်နီၣ်ယိၤခါဒီး နီၣ်ကွၢ်ဘၣ် နီၣ်ကွၢ်ဘၣ် ဘၣ်ခါဝ့ၤလၢာ်, ယဘၣ်ဘၣ်ခါဝ့ၤကဲ န့ၢ်ဘၣ်ခါတအါဘၣ်မး တနံၤညါဒီပုၢ်ဝဲၢ်နီၤ, ကဝဲဘၣ်ခါတဘၣ်လၢအါဘၣ် ဘၣ်ဒီးအိၣ်လၢအါဘၣ်ဒီပုၢ်ဝဲၢ်, အကဲတၢ်စူၤနီၤ တၢ်စူၤဘျုးဝီလံယဲ ကဲ တနံၤညါနဃုအီၣ်တၢ်မုာ်ဧါ, ဃုအီၣ်မုာ်မး အီၣ်ဝံၤဧါ, တနံၤညါဒီးဃုအီၣ်မုာ်မုာ်အီၣ်ဝံၤဝံၤလီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, တနံၤညါအီၣ်အီၣ်ဝံၤလံနီၤ, မ့ၢ်ဖိထံဖိဒီးကျါနၤလံ ဒီပုၢ်ဝဲၢ်, အဝဲဒၣ်နီၣ်ယိၤခါဒီးကျါနၤ, တၢ်သူထံခံကျိာ်ဒီးကျါနၤ ဒီပုၢ်ဝဲၢ်နီၤ, ဒီးအဝဲဘၣ်ခါဝ့ၤတကျိာ်ကျါနၤ, နံၤညါအီၣ်ဝံၤတပှၢ်နီၤ, ဝံၤလီၤတံၢ်နီၤ, ကဲ တနံၤညါအီၣ်အီၣ်ဝံၤလံနီၤ အီၣ်ဝံၤမးနီၤ, တနံၤညါဒီးပကမၤကတၢၢ်ကါအံၤလီၤ ဒီပုၢ်ဝဲၢ်နီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢဟဲကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဒီးဆီန့ၢ်ပှၤစုမုၢ်ခိၣ်နီတစဲး ကိး like ကိး share တမူတကိး ကွၢ်ဘျီ subscribe န့ၢ်ပှၤနီတစဲး ဒီပုၢ်ဝဲၢ်နီၤ, လီၤကဲတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.